ဘၣ်ယပှၤကလုာ်လီၤ. တၢ်မ့ၢ်ပတကလုာ်ဃီလီၤဒီး မ့ၢ်ဂ့ၤပပှၤကလုာ် ဂ့ၤမ့ၢ်ဂ့ၤပပှၤကလုာ်လီၤနီၤ. အဃိသတးန့ၣ်ဒီး ဒ်သိးလီၤပတဲလီၤ မိၢ်လုၢ်အဖိထိၣ်ဝံထံဒီးဖိအါဒီးတၢ်တ့အီၤမံၤလီၤ. ဒီး စုမုၢ်ဖုၣ်ထီဒီးစုနၢဖုၣ်ထီဒီးဖီဖီဒိၣ်ကျၢၤဒီး ပှၤအါဂၤတၢ်ထံၣ်အမံၤ ပှၤအါဂၤတၢ်ထံၣ်အမံၤ အကမၣ်မ့ၢ်ဂ့ၤ အဘၣ်မ့ၢ်ဂ့ၤ ပပှၤကလုာ်လီၤ. ဒ်သိးလီၤ ပှၤသးပှၢ်တဲ မိၢ်တီၢ်ပှၤဆါဘျါ ဆါဘျါမိၢ်တီၢ်ပှၤဝံၤအဲၣ်က့ၤပှၤ ပှၤဂၤစံးသးက့ၤပှၤအဲၣ်ပှၤသရဲပကလၤနီၤ. အဃိသတးန့ၣ်ဒီး ဆိကမိၣ်သးတတဲလၢညီဘၣ် တၢ်အံၤဒီးဆိကမိၣ်သးတတဲလၢညီဘၣ်ဒီး တတဲဘၣ်ဒီးအိၣ်တသ့က့ၤဘၣ် ဘၣ်မနုၤလဲၣ် ပကဲပှၤတကလုာ်ဃီ တကလုာ်ဃီတကထၢဃီအဃိသတးန့ၣ်ဒီး တတဲဒီးအိၣ်တသ့ဘၣ် ဘၣ်တဲတဲကဲး ဒီးတၢ်တဲဖဲန့ၣ် ယဲတၢ်အံၤတမ့ၢ်တၢ်ကစီၣ်ဘၣ်. မ့ၢ်ဒၣ်တၢ်ပဲာ်ထံနီၤဖး တၢ်ကနၣ်တၢ်ကွၢ်တၢ်ဒီနုၤဒီနၢ်ဒီး ဟ့ၣ်ထီၣ်လီၤတၢ်ထံၣ်လီၤ. နာ်က့ပတၢ်ထံၣ်ဒ်န့ၣ် တဘျီဘျီဒီးကမ့ၢ်ဝဲပှၤအါဂၤတၢ်ထံၣ် တဘျီဘျီကမ့ၢ်နီၢ်တဂၤတၢ်ထံၣ်ဒီး ကကဲထီၣ်တၢ်ဂံၢ်တၢ်ဘါအိၣ် တကဲထီၣ်တၢ်ဂံၢ်တၢ်ဘါအိၣ်လီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒီး အပူၤကွံာ်ယကတိၤတၢ်န့ၣ်ဒီး တၢ်လၢယၤန့ၣ်ယကတိၤတၢ်န့ၣ် ယတသူအီၤ နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 နါစိၤဘၣ်. နာ်က့ယမ့ၢ်တဲန့ၣ် လဲၤဒီရီလီၤတၢ်လၢယၤန့ၣ် ဒီးယလီၤလးတခီညါဘၣ်ဒီးပှၤတကွၢ်နီတဂၤက့ၤဘၣ် ပှၤတကွၢ်န့ၣ်က့ ယဆိကမိၣ်ပှၤလၢ ပှၤတနီၤနီၤကလဲၤဖံးလဲၤမၤဒီးပှၤတနီၤလၢယိၤကီၢ်ဒီး ဘၣ်စ့ၢ်ကီးမုၢ်တဝါဒံးဘၣ်. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ် ယအဲၣ်ဒိးတဲတခါလၢ ပပှၤကလုာ်လီၤ. ပမ့ၢ်ပှၤကညီဖိဒ်သိးသိးလီၤ. အက့ၢ်မ့ၢ်ဂ့ၤ အကူမ့ၢ်ဂ့ၤ တၢ်လၢမိၢ်ဟံၣ်တဖျၢၣ်အပူၤန့ၣ် ဟံၣ်ဖိဃီဖိတဒူၣ်န့ၣ် အနၢ်မ့ၢ်က့ၢ်ဂ့ၤ အနၢ်မ့ၢ်လိၤဂ့ၤတၢ်အဖိလီၤ. ဒ်သိးလၢအပူၤကွံာ်န့ၣ် တၢ်လၢဆီတဘ့ၣ်န့ၣ် ဆီတဒူၣ်န့ၣ် အဝဲဖးထီၣ်န့ၣ် အမိၢ်ပှၢ် မ့ၢ်ဘီဒီဘ့ၣ်မ့ၢ် မ့ၢ်ဂီၤဒီဘ့ၣ်မ့ၢ်န့ၣ် အဖိဃၢၤဃာ်ဃၢၤခီအိၣ်လီၤ. ပာ်စံၣ်ပာ်ကၠါအိၣ်လီၤ. နာ်က့ဒီးမ့ၢ်အကလုၢ်မ့ၢ်သီၣ်ပံအပံအီၤန့ၣ် အါတက့ၢ်လၢ အဖိကလုၢ်န့ၣ် အမိၢ်ပှၢ်သ့ၣ်ညါက့ၤလီၤ. အဖိကလုၢ်န့ၣ် အမိၢ်ပှၢ်သ့ၣ်ညါဒီး အဖိမ့ၢ်ပံန့ၣ် အမိၢ်ပှၢ်သ့ၣ်ညါစ့ၢ်ကီးလီၤ. တဲဆီဖိပံလၢအဂၤတဘ့ၣ်န့ၣ် အမိၢ်ပှၢ်တလူၤဘၣ်, တမ့ၢ်အဖိန့ၣ် အမိၢ်ပှၢ်တလူၤဝဲဘၣ်. နာ်က့မ့မ့ၢ်ဆီတဘ့ၣ်န့ၣ် အဖိဒီး မ့ၢ်ကိးပံအပံအီၤန့ၣ် အမိၢ်ပှၢ်မၤကလုၢ်ကြီကြီဒီး အဖိကလုၢ်န့ၣ်သ့ၣ်ညါဝဲဒီး အဖိနာ်က့သ့ၣ်ညါအမိၢ်ပှၢ်ကလုၢ်, အမိၢ်ပှၢ်နာ်က့သ့ၣ်ညါအဖိကလုၢ်လီၤ. အဃိသတးန့ၣ်ဒီး ဆၣ်ဖိကီၢ်ဖိတၢ်ဖိတၢ်ဃၢ်တၢ်သ့ၣ်ညါမ့ၢ်အိၣ်ထဲန့ၣ်ဒီး ပဝဲပှၤကညီဒီးပတၢ်သ့ၣ်ညါကဘၣ်အိၣ်က့ၤလီၤ. နာ်က့န့ၣ် တဟါအံၤန့ၣ်ဒီး ယအဲၣ်ဒိးတဲသကိးတၢ်ဒီး ယပှၤကလုာ်ကွၢ်တၢ်လၢ social media လၢတၢ်ပူၤမ့ၢ်ဂ့ၤ လၢတၢ်ချၢမ့ၢ်ဂ့ၤ, ပမ့ၢ်ပှၤကညီဒ်သိးသိးလီၤ. ပကလုၢ်မ့ၢ်တလီၤပလိာ်, ပတၢ်ထံၣ်မ့ၢ်တလီၤပလိာ်နာ်က့ဒီး ပမ့ၢ်ပှၤကညီတခါဃီလီၤ, တဒူၣ်ဃီတထၢဃီလီၤ. လၢပတၢ်ဂ့ၢ်မိၢ်ပှၢ်ဒီး ပတၢ်တူၢ်ဘၣ်ကီဘၣ်မ့ၢ်ဂ့ၤ, ပတၢ်ကွၢ်ဆၢၣ်မဲာ်မ့ၢ်ဂ့ၤ, မ့ၢ်ဒၣ်ကလုာ်ဒိၣ်စိ ဒ်အမ့ၢ် စစ်ကောင်စီ မအလ စစ်အစိုးရ စစ်အာဏာရှင် စစ်အာဏာယူ လီၤန့ၣ်လီၤ. ပပှၤကလုာ်အတၢ်တူၢ်ဘၣ်ကီဘၣ် လၢ 73 နံၣ်အတီၢ်ပူၤန့ၣ် မ့ၢ်ဒၣ်ကျဲဝဲ မ့ၢ်ဒၣ်ပှၤတကလုာ် ပှၤတဒူၣ်န့ၣ်တထၢန့ၣ်လီၤမး. အဃိသတးန့ၣ် တၢ်လၢယအဲၣ်ဒိးတဲတခဲအံၤန့ၣ် တၢ်တၢတဘီနီၤ, တၢ်တၢတဘီန့ၣ်ဒီး ယအဲၣ်ဒိးတဲကါအံၤ, ယမ့ၢ်တပာ်လီၤတၢခံသၢနာ်က့ တၢ်လၢယၤန့ၣ် ယတဲတၢတဘီဘျီ ယတဲလဲၤဒီရီလီၤ. အဃိသတးန့ၣ် ပမ့ၢ်က့ၤကွၢ်န့ၣ်ဒီး လၢပသုးခိၣ်သးမံညီဖိ မံမံဖိ ကကိးလီၤသးလၢမံမံဖိ အဝဲတၢ်ပာ်ဖျါဝဲဒၣ်တၢ်ကစီၣ်တခါ လၢဘၣ်ဃးစီၤအဲၣ်နၤ အဲၣ်နၤတၢ်ကတိၤ ဘၣ်ဃးလၢအဝဲ လၢဘျံးတဝဲၢ်ကီၢ်ရ့ၣ် လၢသုးက့လွံၢ်တပၤ အဝဲ ဟးဖီၣ်လူၤဖီၣ်ဝဲဒၣ်ဒူဖိသဝီဖိ ဝံၤဘျီန့ၣ် သမံသမိးဝဲလၢနမ့ၢ်နမၤစၢၤသုးခိၣ်အဲၣ်ခွံဧါ, မ့ၢ်နဆီၣ်ထွဲဧါ နဟ့ၣ်ဂံၢ်ဟ့ၣ်ဘါအီၤဧါ, မ့ၢ်နတိစၢၤမၤစၢၤအီၤဧါ, အဝဲန့ၣ်သူကွၢ်ဝဲဒၣ် အဲၣ်ခွံ, သူကွၢ်ဝဲ ပမ့ၢ်တဲတၢ်ကတိၤလၢလူၤဖီၣ်ဝဲဒီး သူကွၢ်ဝဲအဲၣ်ခွံအဂ့ၢ်ဒီး သူကွၢ်ဝဲလၢအတၢ်ဟ့ၣ်ဂံၢ်ဘါ အဲၣ်ခွံဧါန့ၣ်လီၤ တခါ ဒီးခံခါတခါဟီန့ၣ်ဒီး အန့ၣ်ယတၢ်တဲအခိၣ်တီနီၤ, တၢတခါန့ၣ် ဘၣ်ဃးအဲၣ်နၤ လူၤဖီၣ်ဝဲဒူဖိသဝီဖိဒီး သူကွၢ်ဝဲတၢ်ဂ့ၢ် ခံခါတခါဒီး ယမ့ၢ်က့ၤကွၢ်ဒီး KIC အတၢ်ကစီၣ်တခါ, တၢ်လၢ KIC အတၢ်ကစီၣ်တခါန့ၣ်ဒီး ပှၤတဲယၤန့ၣ် ပှၤလၢထံလီၢ်ကီၢ်ပူၤပာ်လီၤ, တမ့ၢ်ပှၤလၢထံဂၤကီၢ်ဂၤဘၣ်. တဲဒၣ်လၢ KIC တၢ်ကစီၣ်န့ၣ် သးဝဲ သးမ့ၢ်ဝးဝးတပိာ်ကျါ သးမ့ၢ်ထီၣ် ဟံးန့ၢ်ကီလဲဘျီဘျီ ဆီသးဆိ သးကနၣ်ဒီးကီ ခိၣ်နၢ်အတၢ်ပီးတၢ်တဲလၢ ကတိၤတၢ်ဒီးအဖိမုၣ်ဖိခွါလၢ social media ဒီးတၢ်ဘိးဘၣ်သ့ၣ်ညါဝဲဒၣ်ဒ်လဲၣ်. သးမ့ၢ်ကနၣ် KIC အတၢ်တဲတခါ အတလီၤဂာ်လၢကဲထီၣ်တၢ်ဂံၢ်တၢ်ဘါတဘျီခီ သးမ့ၢ်ဝးလၢတပူၤလီၤ သးဝးဝးယံာ်ယံာ် သးသးအံၤန့ၣ်လီၤ. အဝဲတဲကျဲယၤတဲ မ့မ့ၢ်လၢ KIC တၢ်ကစီၣ်န့ၣ် တလိၣ်ဘၣ်နၢ်ပျုၢ်သးဘၣ်. တမ့ၢ်တၢ်ကစီၣ်တခါလၢအကကဲထီၣ်တၢ်ဂံၢ်တၢ်ဘါလၢအကလုာ်အဂီၢ် မ့မ့ၢ်တၢ်တခါလၢအဖျါသးအဒုးလီၤမုၢ်လီၤဖးတၢ်လီၤ တၢ်ကစီၣ်တခါန့ၣ်န့ၣ် ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး ယအဲၣ်ဒိးတဲလၢမ့ၢ်ကီးတၢ်တၢ အဲၣ်နၤ နတဲတၢ်မ့ၢ်သ့ နထံၣ်တၢ်မ့ၢ်ဘၣ်ဒီး နဒုၣ်နဒါဟီလၢခီမ့ၢ်ကီလၢ စးထီၣ်လၢ မၤအလၢ်သ့အနၢ်ဖဲ 2021 န့ၣ် ယတနၢ်ဟူကီး နပာ်ဖျါ ဒုၣ်ဒါဂ့ၢ်ကျိၤအၢသီလၢနပှၤကလုာ်အဖီခိၣ်မ့ၢ်ဂ့ၤ, နသုးမုၢ်သံၣ်ဘိ နသုးဖိးရိဖှိၣ်လိာ်သး နကမၤနၢၤမၤပံာ် နကဟံးန့ၢ်က့ၤတၢ်လီၢ်တၢ်ကျဲလၢ ကလုာ်ဒူၣ်စိဟဲအိၣ်လၢ သုးက့လွံၢ်ပူၤဒီး နကမၤနၢၤအဂီၢ်ဟီ ယတနၢ်ဟူနီတထံၣ်. နၢ်ဟူထဲနတဲအီၤ နသုးမုၢ်သံၣ်ဘိအဂ့ၢ်, ပှၤလၢအဆၢထၢၣ်သ့ၣ်တဖၣ်အဂ့ၢ်, ဒီးတၢ်လၢ ပှၤတဂၤလၢနတဲအဲအီၤဘျီဒီး နတီၢ်အၢတီၢ်သီ နထံၣ်လၢအတဂ့ၤတဝါဘျီဒီး အဝဲဒီးကတီၢ်နၤက့ၤလီၤတၢ်, နကျိဒီးနဖီၣ်ဟီဒၣ် နဒုၣ်ဒါမ့ၢ်ဒၣ်သုးမီၤစိရိၤ, နတၢ်ခွဲးတၢ်ယာ်ဒ်သိးကမၤန့ၢ်က့ၤထံ မၤန့ၢ်က့ၤကီၢ် မၤန့ၢ်က့ၤတၢ်ခွဲးတၢ်ယာ်လီၤ. ခီဖျိလၢ နတအိၣ်ဃူအိၣ်လိာ်ဖိးလိာ်ဘၣ်အဃိဒီး နဃုအတၢ်ကမၣ်, ဒီးနဆ့ၣ်နီၤမၤအီၣ်မုၢ်ကျိၤဝဲၤကွာ်လၢ ပမ့ၢ်တဲတၢ်ကတိၤလၢမုၢ်ကျိၤဝဲၤကွာ်လၢအတဖိးသဲစးဘၣ် လၢထံဖိကီၢ်ဖိခဲလၢာ်တူၢ်လိာ်တသ့ဘၣ်. နပှၤဒီကလုာ် အစုတလီၤပလိာ်ဃုာ်ဒီးနၤဘၣ်, အတၢ်ထံၣ်တလီၤပလိာ်ဒီးနၤအဃိန့ၣ်ဒီး ထံဖိကီၢ်ဖိသ့ၣ်တဖၣ်တူၢ်လိာ်ဝဲတသ့ဘၣ်. ဒီး နတူၢ်လိာ်ဒုၣ်ဒါဟီဒီးနကတူၢ်လိာ်အီၤသ့, နကတိၤဒိၣ်အီၤသ့, နပှၤကလုာ်ဟီနကတိၤဒိၣ်အီၤတသ့ဘၣ်. အဃိသတးန့ၣ်ဒီး ပမ့ၢ်က့ၤကွၢ်ဒီးထံဖိကီၢ်ဖိန့ၣ်ဒီး တူၢ်လိာ်ဝဲတသ့ဘၣ်. အဃိသတးန့ၣ်ဒီး အိၣ်ဃူဝဲဒၣ် သုးခိၣ်အဲၣ်ခွံ, ဒီး နတဲလၢသုးခိၣ်အဲၣ်ခွံန့ၣ် အဖီၣ်ထီၣ်ကျိန့ၣ် အတခးဒုၣ်ဒါဘၣ်. သုးက့လွံၢ်ပူၤဒီးအပူၤကွံာ်ယတဲလံ ထံဖိကီၢ်ဖိတဲတၢ်ဒီဒူၣ် ထံဖိကီၢ်ဖိလၢပမၤန့ၢ်သကိးတၢ် Facebook လၢတဲသကိးပှၤဒီဒူၣ် အဲၣ်ခွံဘၣ်ဃးလၢ KTLA လၢသုးက့လွံၢ်န့ၣ် ပဒိၣ်ပပှၢ်လၢအတၢ်မ့ၢ်တမၤဆူၣ်အီၤဘၣ်န့ၣ် အတၢ်ပညိၣ်တၢ်ကွၢ်စိန့ၣ် ကမၤန့ၢ်ထံမၤန့ၢ်ကီၢ် ကမၤန့ၢ်တၢ်ခွဲးတၢ်ယာ် ဒီးကဒီသဒၢအပှၤကလုာ်, ဒီးဒုၣ်ဒါသုးမီၤစိရိၤစ့ၢ်ကီးစ့ၢ်လၢဆ့ၣ်နီၤလၢအဟီၣ်ကဝီၤပူၤန့ၣ် ကနီဖျိးဝဲအဂီၢ်လီၤ. ဘၣ်ဆၣ်နာ်က့န့ၣ်ဒီး ခီဖျိလၢသုမၤသကိးတၢ်ဒီး ပမ့ၢ်တဲသုဟီန့ၣ်ဒီး တမ့ၢ်ခဲလၢာ်ဘၣ်. သုးက့လွံၢ်န့ၣ် တမ့ၢ်ခဲလၢာ်ဘၣ်. တနီၤ ပာ်ဖှိၣ်တၢ်စုကဝဲၤတနီၤ ဒ်မ့ၢ်ပဒိၣ်ပပှၢ်တနီၤ, ပဒိၣ်ပပှၢ်န့ၣ်တကိးဂၤက့ၤဘၣ်. နာ်က့န့ၣ်သုမၤသကိးဒီး company လၢပနံာ်တၢ်ကၤလၢတဖိးသဲစး ဘၣ်ဃးလၢ တၢ်တၢ်ကျိၣ်တၢ်စ့မ့ၢ် လီကစားမ့ၢ်ဂ့ၤ ဃဲသဲယူၤမ့ၢ်ဂ့ၤ ဘၣ်ဃးလၢတၢ်ဒ်သ့ၣ်တဖၣ် သုမၤသကိးတၢ်အဃိသတးန့ၣ် ထံဖိကီၢ်ဖိတူၢ်လိာ်တသ့ဘၣ်, ဒီးသုးမုၢ်သံၣ်ဘိတူၢ်လိာ်တသ့ဘၣ်. အဲၣ်ခွံဟီန့ၣ် သုးခိၣ်အဲၣ်ခွံဟီန့ၣ် ကခးဒုၣ်ဒါ လၢအလီၢ်ခံန့ၣ် သူလူၤဝံၤလူၤဝီၤအီၤ, သူလူၤဆဲးအီၤလၢမဲာ်ပိၢ်, သူလူၤမၤဃံးထံဖိကီၢ်ဖိ, သူလူၤမၤဃံးအဝဲသ့ၣ်လီၤန့ၣ် နကလဲၤဒုး နကလဲၤခးဒုၣ်ဒါလၢလီၢ်ခံ လၢမဲာ်ညါလၢလီၢ်ခံပှၤ နပှၤကလုာ်လူၤထီၣ်နၤ, နကလဲၤလၢန့ၣ်ပှၤဘျီနၤလၢ နကလဲၤလၢန့ၣ်ဘျီနၤလၢန့ၣ်ဘျီဒီး နဘျီဘျီပှၤကညီဘျီဒီး ပဟ့ၣ်လီၤတၢ်ဒိလီၤ ပနၢ်ဒုးလူၤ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 တုၤလၢ အတိဂၢၢ်စံၣ်မ့ၢ်တသ့ဘျီ ကၢၢ်ခိၣ်ကဘၣ်ဘျုးတၢ်လီၤ. ကဘၣ်ဘျုးတၢ်လီၤ ဘျုးနၤ မ့ၢ်ဘၣ်ဒိဒီး နကတဲလၢပနၢ်ဘျုးနၤ, ပနၢ်ဒုးခီဖျိလၢအဘျုးနၤဒီး နခးသံလီၤ. နတၢ်ထံၣ်န့ၣ်ကအိၣ်အဝဲန့ၣ်လီၤ. ပှၤတဂၤတုၤဃီ တၢ်ဆၣ်ဖိကီၢ်ဖိနာ်က့ အီၣ်မ့ၢ်မ့ၢ်တအီၣ်မ့ၢ်အံၣ်ဆါကွံာ်ခံနာ်က့ဒၣ် နလူၤကီတုၤလၢဂၢၢ်ထံဘျီ စံၣ်မ့ၢ်တသ့ဘျီ ကၢၢ်ခိၣ်ကဘျုးနၤလီၤ. ဒီးဒ်န့ၣ် တၢ်လၢ KTLA သုးခိၣ်အဲၣ်ခွံအဖှဲးလၢသုးက့လွံၢ်န့ၣ် အတၢ်ပညိၣ်တၢ်ကွၢ်စိန့ၣ် ခးဒုၣ်ဒါလီၤ. ဒီးခီဖျိလၢသုလူၤအီၤ သုမၤအီၤလၢကျဲအဘိဘိ အဝီဝီ နခးသံအဖိလုၢ်ဖိဧါ မ့ၢ်နမၤမနုၤမတၤ အဝီအါဘျီဒီး န့ၣ်ဘျီဒီး ပှၤဒုၣ်ပဒါဒီး တမ့ၢ်ပှၤကညီဘၣ် ပဖီၣ်တၢ်စုကဝဲၤပဒုၣ်ပဒါမ့ၢ်ဒၣ်သုးမီၤစိရိၤဒီး ဒီးပကမၤန့ၢ်တၢ်ခွဲးတၢ်ယာ်လၢပပှၤဒီကလုာ်အဂီၢ်, ဒီးပကဘၣ်ဃူလိာ်သး ပဘၣ်ပှိၤလိာ်သးအဂီၢ်, ဒီးပတဘၣ်အိၣ်ဒီးတၢ်ဒူၣ်တၢ်ဆၢဘၣ်, တၢ်ဆၢကတီၢ်ဝဲ ပကဘၣ်ကတိၤန့ၢ်ခဲဒၣ်လၢ ဒ်ပစံးတၢ်အသိး တၢ်လၢပဒိၣ်ပပှၢ်န့ၣ် ကဘၣ်ကတိၤန့ၢ်ခဲဒၣ်လၢအသုးမုၢ်သံၣ်ဘိဒီး အထံဖိကီၢ်ဖိအဂီၢ်, ဒီး နတကတိၤန့ၢ်ခဲဒၣ်လၢနသုးမုၢ်သံၣ်ဘိ နထံဖိကီၢ်ဖိအဂီၢ် မ့မ့ၢ်တခီ နဆီၣ်တံၢ်နသုးမုၢ်သံၣ်ဘိလၢအဆၢထၢၣ်သ့ၣ်တဖၣ်, ဒီး နလူၤကဒါအီၤ နထံၣ်လၢတဂ့ၤဘၣ်, ကပၢအီၣ်နဟီၣ်ခိၣ် ကအီၣ်နဟီၣ်ခိၣ်, န့ၣ်ဟီန့ၣ် တၢ်လၢနမၤဟီန့ၣ် နမၤဂ့ၤ ပှၤဂၤမၤတဂ့ၤ, နအီၣ်ဂ့ၤ ပှၤဂၤအီၣ်တဂ့ၤ နဆိကမိၣ်ကွၢ်. အဝဲန့ၣ် နတလီၤဆီဒီးသုးမီၤစိရိၤဒီး နဘၣ်ဆိကမိၣ်ထံက့ၤ ပှၤကညီဖိန့ၣ် တခါ, အန့ၣ်ဘၣ်ဃးလၢအဲၣ်နၤတၢ်ဂ့ၢ်တၢ်ကျိၤတခါ, ဘျီန့ၣ်ခံခါတခါ မ့ၢ်ကလၢယတဲလၢဘၣ်ဃးလၢ KIC တၢ်ကစီၣ်ပာ်ဖျါဝဲဒၣ်လၢ ဘၣ်ဃး တၢ်ကရၢကရိထီၣ်ဝဲဒၣ် KTLA အဂ့ၢ်အကျိၤ, တၢ်လၢတၢ်ကရၢကရိဒီး KTLA အကျိၤန့ၣ် ယတဲအဘျီလၢအကထိလံ, ထံဖိကီၢ်ဖိမ့ၢ်ဂ့ၤ, သုးဖိသံၣ်ဖိ အကနၣ်ဘၣ်ယတၢ်န့ၣ် သ့ၣ်ညါဝဲလီၤ. ပှၤကရၢကရိထီၣ်တၢ်န့ၣ် အခီၣ်ထံးန့ၣ် သုကဘၣ်ဃုက့ၤအခီၣ်ထံး ဟဲခီဖျိသးဒ်လဲၣ်. မ့ၢ်အကစၢ်အီၣ်ဒၣ်ဝဲ ကစၢ်မၤဒၣ်ဝဲ အိၣ်ဒၢးတဖျၢၣ်ဃီမ့ၢ် ဖီအီၣ်တပၢၤဂၤဖျၢၣ်ဖျၢၣ်ဧါ. ခီဖျိလၢ သုတပာ်အီၤလၢသုဒံၣ်သုဖိသုဆွေသုမျိုး တၢ်မၤသကိးလီၤဘၣ်အဃိဒီး သုနီထီၣ်ဝဲအီၤ သုဒုးဟးဖျိးထီၣ်ဝဲအီၤဒီး အဃိသတးဒီး အပူၤကွံာ် ပှၤခိၣ်သ့ပုၢ်မဲာ်သ့ပျၢ်ဘျီဒီး နမီဟးထီၣ်ပှၤကညီဘျီဒီး ပှၤကညီန့ၣ် ကဘၣ်ဃုမူဃုကီၢ်လီၤ. တခါ အဃိသတးမ့ၢ်ဃုမူဃုကီၢ်န့ၣ်ဒီး တမ့ၢ်လၢအကဒုးပှၤကူပှၤကညီဘၣ်. တၢ်ပညိၣ်တၢ်ကွၢ်စိန့ၣ် ဒ်သိးပပှၤကလုာ်ကထူၣ်ဖျဲးလၢကုၢ်လီၤ. လၢဝဲပတဲခဲန့ၣ် တမ့ၢ်လၢပတဲလၢ ပပှၤကလုာ်တဖုလၢအဖီၣ်တၢ်စုကဝဲၤဒ်မ့ၢ် ကီၢ်သူလ့ၤသုးမုၢ်ဒိၣ်ဒ်တမ့ၢ်ဘၣ်. ပဝဲကိးဖုဒဲးန့ၣ် ပလုၢ်ပပှ့ၤအိၣ်ကိးဖုဒဲး, ပတၢ်ပညိၣ်ကဘၣ်မ့ၢ်တခါဃီ ကီၢ်သူလ့ၤ ဒီးတကးဒံးဘၣ်မ့ၢ်ဧါ, အပူၤကွံာ်မၤကယတဲလံ, တၢ်ကဲဘျုးလၢပပှၤကလုာ်ဂဲၤထၢၣ်အခီၣ်ထံးန့ၣ် ကကဲဘျုးလၢကလုာ်ဒူၣ်ခဲလၢာ်အဂီၢ်လီၤ. လၢကမၤန့ၢ်ထံမၤန့ၢ်ကီၢ်မၤန့ၢ်က့ၤတၢ်ခွဲးတၢ်ယာ်လၢပှၤခဲလၢာ်အဂီၢ် လၢတဲအံသးခဲလၢာ်အဂီၢ်, လၢအခီၣ်ထံးန့ၣ်ဂဲၤဝဲဒၣ်န့ၣ် တမ့ၢ်ထဲပှၤကညီတကလုာ်ဘၣ်, ပှၤကိးလုာ်ကယဲၢ်မ့ၢ်တဲအံသးန့ၣ် ဒုးသကိးယၤသကိးတၢ်လီၤ. ခီဖျိလၢ တၢ်ဆၢကတီၢ်လဲၤတရံးအဖီခိၣ်ဒီး ပပှၤကလုာ်န့ၣ် တၢ်ဟဲကဲထီၣ်က့ၤအသးဒ်အံၤ, တၢ်မၤသးခဲလၢာ်န့ၣ် နဘၣ်ဃိထံက့ၤလၢအခီၣ်ထံးအီၤ, တဘၣ်ဟးဃုလိာ်လၢတၢ်ကမၣ်တဂ့ၤ ဆၢကတီၢ်တအိၣ်လၢၤကီဘၣ် ပှၤကညီဖိ, အဝဲန့ၣ်တၢ်ခံခါတခါ, တၢ်သၢခါတခါ ယအဲၣ်ဒိးတဲနီၤ, ယကွၢ်လၢတၢ်လၢ ကၠီဘိၣ်ဟၣ်နီၤ, ပကိးလၢသရၣ်ဘိၣ်ဟၣ် အဝဲန့ၣ်ပတဲခဲအံၤအိၣ်လၢသူမှဲခံဧါ, အိၣ်ကၠိလၢသူမှဲခံအကၠိန့ၣ်, အဝဲန့ၣ် ယကွၢ်ဘၣ်တၢ်ကစီၣ် အဝဲန့ၣ် အ YouTube န့ၣ် ထီဘိယအါပ့ၤအီၤလီၤ. ယမၤစၢၤအီၤမ့ၢ်တဘၣ်နာ်က့ဒီး ယဒွးလၢယကကွၢ်စၢၤအ YouTube, ယကွၢ်စၢၤလၢယ phone ယကွၢ်လၢတၢ်ဂီၤမူဖးဒိၣ်ပူၤယကွၢ်, ယဒွးလၢယပှၤကလုာ်, ဒီးပှၤတနီၤနီၤန့ၣ် ကအိၣ်ဘၣ်လၢလဲတဂ့ၤတၢ်တဂ့ၤဒီး အတၢ်ကွၢ်ဝဲ တနံၣ်တလီၤဘၣ်, ယဲယအိၣ်လၢ လဲဂ့ၤတၢ်ဂ့ၤဒီး ယအါပ့ၤအီၤ, ဘၣ်မနုၤလဲၣ် အဝဲမ့ၢ်ပှၤတဂၤလၢသူၣ်စၢ်သးဘီၣ်, ဒီးပှၤသူၣ်ဆူၣ်သးဂဲၤလၢမၤလိမၤဒိးတၢ်, ဒီးလံာ်စီဆှံတဲဝဲလၢပှၤလၢအဃုတၢ်ကူၣ်သ့န့ၣ် ဃုန့ၢ်တၢ်သ့ၣ်ညါ, ဃုန့ၢ်တၢ်သးဆးအဃိသတးန့ၣ်ဒီး ပှၤကညီတဂၤန့ၣ် တၢ်ကူၣ်သ့မ့ၢ်အိၣ်လံန့ၣ် တၢ်သ့ၣ်ညါမ့ၢ်တအိၣ်န့ၣ်ဒီး ကဲထီၣ်လိၣ်ထီၣ်တသ့ဘၣ်. ပှၤသးပှၢ်တဲတၢ်ကံၣ်န့ၣ် သ့လၢအဒိသ့လီၤဆီဘၣ်ကတိၤ, ဒီးကမ့ၢ်ဝဲပှၤသးစၢ်လ့ခံတစိၤ လၢကဆၢထၢၣ်လၢတၢ်မ့ၢ်တၢ်တီအကျဲ. အဃိသတးန့ၣ် အဝဲဒုးအိၣ်ထီၣ် YouTube လၢထီဘိယကွၢ်စၢၤအီၤ ယဟ့ၣ်ဂံၢ်ဘါအီၤ, ယမ့ၢ်တကွၢ်စၢၤအီၤလၢ phone ဘၣ် ယကွၢ်စၢၤအီၤလၢတၢ်ဂီၤမူဖးဒိၣ်ပူၤ, ဒီးယနၢ်ဟူလၢအဝဲတၢ်ကတိၤအကျါန့ၣ် ဝဲတထံၣ် ဖျါအသးလၢတဲဒၣ် ပှၤလၢအဟ့ၣ်ဂံၢ်ဘါတၢ်လၢထံချၢကီၢ် ဖျါသးတတဲလၢထံချၢကီၢ်ချၢဘၣ် နာ်က့တဲလၢ ပှၤတနီၤ လၢအဆီၣ်ထွဲမၤစၢၤတၢ်န့ၣ် အတၢ်သးဆးတအိၣ်ဘၣ်, အဲၣ်ဒိးမၤပိၢ်ဖးသးဒီးမၤဟးဂူာ်ဟးဂီၤက့ၤတၢ်. ယအဲၣ်ဒိးတဲယဒီပုၢ်ဝဲၢ်ဘိၣ်ဟၣ်ဒ်အံၤ, နာ်က့ယဒိးန့ၢ်တၢ်ကစီၣ်မ့ၢ်ဧါတမ့ၢ်ဧါ မ့တမ့ၢ်ဘၣ်ဟီဒီး ယတၢ်ထံၣ်တၢ်ဆိကမိၣ်လၢပှၤဟ့ၣ်ယၤတၢ်ကစီၣ်မ့ၢ် မကၠီသူကၠီဝါဒီးတတဲဘၣ်. ပှၤလၢဟ့ၣ်ပှၤတၢ်ကစီၣ်တဂၤန့ၣ် ပဘၣ်အိၣ်ဒီးတၢ်ဘံၣ်တၢ်ဘၢလၢအဂီၢ်, ဘၣ်မနုၤဃိဒီး ပှၤလၢထံလီၢ်ကီၢ်ပူၤ ပှၤလၢတၢ်လီၢ်လၢပအိၣ်တကပၤလီၤ လၢသုးက့ယဲၢ်ပၤလီၤ. တဲဒၣ်တၢ်လၢစီၤဘိၣ်ဟၣ်န့ၣ် အဝဲန့ၣ် အတဟးတဲဆါတၢ်လၢ media အါဘၣ် နာ်က့န့ၣ် အဝဲကွဲး comment တၢ်လၢ media, ကွဲးကွဲးကွဲးဝဲလီၤ ဟးဆှၢန့ၢ်ပှၤကညီတဂၤ, မ့ၢ်ပှၤကညီဟးထီၣ်ဆှၢ, ခဲန့ၣ် အဝဲဘၣ်ဃးလၢ အထံၣ်ကမၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်လၢအအိၣ်ထီၣ်န့ၣ်ထံၣ်ကမၣ်ဝဲ, အဲၣ်ဒိးတဲဝဲဘၣ်ဆၣ်နာ်က့န့ၣ် အဝဲတတဲဝဲလၢအထးခိၣ်ဘၣ် တတဲလၢ media ဘၣ်, အဝဲကွဲး comment ဝဲဒၣ်, ကွဲး comment ဒီးဟးဆှၢန့ၢ်ပှၤကညီ, ဒီးပှၤဟ့ၣ်က့ၤယၤတၢ်ကစီၣ်လၢသုးက့ယဲၢ်ပူၤတပၤန့ၣ် အိၣ်ဝဲဒၣ် ဝဲ Facebook တဂၤ ဝဲ Facebook တဂၤဒီးအန့ၣ်ဂၤ ကိးဝဲဒၣ် စီၤဝါခုၣ်တဂၤ, ဒီးစီၤဝါခုၣ်န့ၣ် ပှၤဆှၢပၠးန့ၢ်က့ၤယၤလၢ အန့ၣ်ဂၤ အကွဲးလီၤဝဲဒၣ်လၢပတဲဒၣ် သုး အန့ၣ် မဲာ်ခါထၣ်အလဲၢ်ထူၣ် ပှၤဒုးအိၣ်ထီၣ်ဝဲလဲၢ်ထူၣ်တဖျၢၣ် ဘျီဒီး လၢခံကတၢၢ်န့ၣ် ပှၤမၤဟးဂီၤကွံာ် ဒီးယက့ၤကွၢ်က့ၤဒၣ်လၢသုးသးဘိပာ်လီၤက့ၤဝဲဒၣ်, ဘၣ်ဃးလၢတၢ်မၤဟးဂီၤ ပှၤတဲလၢပှၤဒွဲၣ်မ့ၣ်အူ, ပှၤဒွဲၣ်မ့ၣ်အူကျိသၣ် အိၣ်ဘၢသ့ၣ်တဖၣ်ပိၢ်ဖးဘၣ်ဟးဂီၤ, နာ်က့ဒ်လဲၣ်ဒ်လဲၣ်ဂ့ၤဘျီ ပှၤတနီၤနီၤန့ၣ်ဒီး အဝဲသးဘိဟီန့ၣ် ပာ်ပဲာ်ဖးနီၤဖးဝဲဒၣ်လၢ တၢ်သ့ၣ်တဖၣ်န့ၣ် ကမ့ၢ်ဝဲဒၣ် သုးရိၣ်မဲခိၣ်ကျၢၢ်ခံဖုဘီ အတၢ်ဟ့ၣ်တၢ်ကလုၢ်, ဒီးခံထံၣ်တထံၣ်န့ၣ် ပှၤလၢအမၤလီၤဖးတၢ်န့ၣ် မ့ၢ်ဝဲဒၣ် ပှၤလၢအက့ၤတဲာ်တိဝဲသုးရိၣ်မဲခိၣ်ကျၢၢ်ဖုဘီန့ၣ် မ့ၢ်ဝဲဒၣ် ပဝဲ Facebook ဒီးအဝဲန့ၣ် အဝဲစီၤဝါခုၣ် ဒီးအန့ၣ် ကၠီဘိၣ်ဟၣ်, ကၠီဘိၣ်ဟၣ်န့ၣ် အဝဲန့ၣ်ဘၣ်ဃးလၢ အဝဲန့ၣ်မ့ၢ်တတဲတၢ်လၢ social media ဘၣ်ဆၣ်နာ်က့န့ၣ် အမ့ၢ်တပာ်ဖျါနာ်က့ တၢ်လၢအပိာ်အတဲဝဲန့ၣ် အဝဲကွဲးဝဲလၢ message, ကွဲးလၢ message ဟးတဲဆါတၢ်ကွဲးဆါဘျီ ဝဲဆှၢန့ၢ်အတကိးလၢအရ့ဝဲ လၢအတၢ်ကွၢ်ဝဲဒၣ် သုးခိၣ်ကျၢၢ်နၤဒၢတမုာ်ကျါဒီး အဝဲန့ၣ်ဃုန့ၢ်ဝဲဒၣ် KTLA သ့ၣ်တဖၣ်တၢ်ကမၣ်ထံၣ်ဆံးကွၢ်တလီၤဝဲ, တၢ်လၢယအဲၣ်ဒိးတဲ မ့ၢ်ဧါတမ့ၢ်ဧါဟီန့ၣ် ယအဲၣ်ဒိးတဲကါအံၤ, တၢ်တၢတဘီန့ၣ် သုကဲထီၣ်ပှၤအိၣ်လၢထံဂၤကီၢ်ဂၤ, ဒီး သုမၤစၢၤသုပှၤကလုာ်မ့ၢ်တသ့ဘၣ်န့ၣ် က့ၤလီၤဟ့ၣ်ဂံၢ်ဟ့ၣ်ဘါမ့ၢ်တန့ၢ်မ့ၢ်တသ့ဘၣ်န့ၣ် ဒုးလီၤဖး ပှၤဖီၣ်တၢ်စုကဝဲၤကဒဲဒဲတဂ့ၤ, ဒီးကဲထီၣ် တၢ်မၤစၢၤလၢပှၤကလုာ်အဂီၢ်မ့ၢ်တသ့န့ၣ် ဒုးလီၤဃံၤပှၤကလုာ်တဂ့ၤ. အဃိသတးန့ၣ်ဒီး တၢ်ဆၢကတီၢ်ခဲထဲလၢပဒုၣ်ပဒါဒုးလီၤဃံၤပှၤန့ၣ် ပထံဖိကီၢ်ဖိတူၢ်ဘၣ်, ပသုးမုၢ်သံၣ်ဘိတူၢ်ဘၣ်, ပသုးမုၢ်သံၣ်ဘိအီၣ်ဖှီၣ်အီၣ်ယာ်ဘၣ်, ထံဖိကီၢ်ဖိအီၣ်ဖှီၣ်အီၣ်ယာ်, ပသုးမုၢ်သံၣ်ဘိသံတူၢ်ဘူးလံ, ထံဖိကီၢ်ဖိသံတူၢ်ဘူးလံ, သံတုၤလၢဆၣ်ဖိကီၢ်ဖိ ဒ့ၣ်ဖိညၣ်ဖိ တၢ်မဲတၢ်မါသ့ၣ်ဖိဝၣ်ဖိခဲလၢာ်လံ. အဃိပဝဲပှၤကညီန့ၣ် ပမ့ၢ်ပာ်လီၤသးလၢပသ့ပသိပာ်အီၤလၢပှၤထံပှၤကီၢ်လၢ ပမ့ၢ်သးကညီၤပပှၤကလုာ်န့ၣ် ပပှၤကလုာ်လၢတဃူတဖိးန့ၣ် ပကဘၣ်ဒုးဃူဒုးဖိးဟီ အလီၢ်တအိၣ်လၢပဘၣ်ကွဲး comment အီၤ ကွဲးဆါအီၤ ဟးဃုလိာ်န့ၢ်သးတၢ်ဂံၢ်စၢ်ဘါစၢ်တဂ့ၤ. အဃိသတးန့ၣ် ယၤတဂၤယတၢ်ထံၣ်ယတၢ်ပဲာ်ထံနီၤဖးတခါ, ဒီးခံခါတခါန့ၣ် ပှၤတနီၤနီၤန့ၣ် ယအဲၣ်ဒိးတဲဒ်အံၤ, တၢ်လၢတၢ်စူၢ်တၢ်နာ်ခဲလၢာ်န့ၣ် အိၣ်ဒီးအမိၢ်လံၤမိၢ်ပှၢ်, အိၣ်ဒီးအမိၢ်လံၤမိၢ်ပှၢ်. အဃိသတးန့ၣ်ဒီး တမ့ၢ်ထဲလၢပဝဲခရံာ်ဖိဒီးပနာ်ဒီး ပကစၢ်ယွၤဂ့ၤ, ပှၤဂၤကစၢ်ယွၤတဂ့ၤတမ့ၢ်ဘၣ်. ပှၤကိးဂၤဒဲးလၢအတၢ်စူၢ်တၢ်နာ်ဒၣ်ဝဲန့ၣ် တဂၤလၢအလီၢ်သနၢၣ်ဒၣ်ဝဲန့ၣ် နာ်ဝဲန့ၣ် စူၢ်ဝဲနာ်ဝဲတုၤလီၤတီၤလီၤန့ၣ် တၢ်ကဲထီၣ်လိၣ်ထီၣ်န့ၢ်အီၤသ့လီၤ. တၢ်လၢယအဲၣ်ဒိးတဲခဲလၢ တၢ်အါတစှၤပူၤန့ၣ် ယအဲၣ်ဒိးတဲ ပဒီပုၢ်ဝဲၢ်သးဘိန့ၣ်တဲဒၣ်လၢ ပှၤဟ့ၣ်တၢ်ကလုၢ်န့ၣ် ဖုဘီ, ဒီး ပှၤလၢအက့ၤမၤလီၤဖးတၢ် ဒ်မ့ၢ်ဝဲဒၣ် ဝါဖံးဖ့ ဒီး စီၤဝါခုၣ် ဒီးပှၤလၢအကွဲး comment တၢ်လၢဟ့ၣ်ကူၣ်ဖးလိာ်သးလၢ တၢ်ဆဲးကျိးဆဲးကျၢန့ၣ်မ့ၢ်ဝဲဒၣ် စီၤဘိၣ်ဟၣ် နာ်က့န့ၣ် မ့ၢ်ဂ့ၤတမ့ၢ်ဂ့ၤ ဒ်ပဒိးန့ၢ်တၢ်ကစီၣ် ဟဲဝဲအသိးန့ၣ်ဒီး မ့တမ့ၢ်ဟီဒီး ပျၢ်ဘၣ်ပတၢ်ကမၣ်, မ့မ့ၢ်ဟီဒီး သုမ့ၢ်တအၢၣ်လီၤသုတၢ်ကမၣ်ဘၣ်ဒီး ပဝဲဒ်န့ၣ် ပတထံၣ်သုသူၣ်ကံၢ်သးလဲဘၣ်, ပတထံၣ်သုတၢ်ဆိကမိၣ်ဘၣ်. ပှၤလၢအပၢၤသုတၢ်အိၣ်မူတဂၤဒီး ထံၣ်သုတၢ်ခဲလၢာ်လီၤ. သုတၢ်ဖံးတၢ်မၤ, တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. အဃိသတးန့ၣ် တၢ်လၢယအဲၣ်ဒိးတဲ ယဒီပုၢ်ဒီဝဲၢ် လၢ social media ခဲလၢာ် ပသရၣ်သမါ သရၣ်ဒိၣ်မါထီ ခိၣ်နၢ်ဒိၣ်ထီခဲလၢာ်, တၢ်ဆၢကတီၢ်ခဲန့ၣ် တၢ်တီဖဲလဲၣ် တၢ်ဘျးဖဲလဲၣ်, တၢ်တတီတလိၤဖဲလဲၣ်န့ၣ် ပမ့ၢ်တဲအီၤန့ၣ် ကဲထီၣ်ဒ်သိးလၢ န ပတဲလဲၣ်, နမ့ၢ်တဲလီၤဒ်ထီဘိန့ၣ် ကမ့ၢ်ဒၣ်တၢ်တခါလၢ ကဲထီၣ်တၢ်ဂံၢ်တၢ်ဘါလၢဒုၣ်ဒါအဂီၢ်လီၤ. ယံာ်တၢ်အဒိတခါ တဘျီတခီၣ်န့ၣ် ဟံၣ်ဖိဃီဖိတဒူၣ်တဒူၣ်လၢ တၢ်ဖုၣ်လီၤထီထီၣ်အိၣ်အါန့ၣ် ခီဖျိလၢတသ့ၣ်ညါလိာ် ဂံၢ်ဘၣ်အဃိသတးန့ၣ်ဒီး တၢ်ဖုၣ်လီၤထီထီၣ်အိၣ်, တၢ်ဖုၣ်လီၤထီထီၣ် မ့ၢ် ဟံၣ်ဖိဃီဖိမ့ၢ်သ့ၣ်ညါလိာ်ဂ့ၤန့ၣ် တၢ်ဖုၣ်လီၤထီထီၣ်တအိၣ်ထဲန့ၣ်ဘၣ်. ယံာ်တၢ်အဒိတခါ ဘၣ်ဃးလၢတၢ်သူတၢ်ခဲအဂ့ၢ် လၢညါခီပနီၢ်ဆံးခါ ယဝဲၢ်တဂၤ အဝဲလဲၤအီၣ်တၢ်ကွဲလၢတၢ်ဖီဒၢ, လဲၤအီၣ်တၢ်ကွဲတၢ်လၢတၢ်ဖီဒၢ လဲၤပိာ်ဝဲဒၣ် လဲၤပိာ်လိာ်ခံဒီးယပၢ်, လဲၤပိာ်လိာ်ခံဒီးယပၢ်ဒီး အဝဲလဲၤအီၣ်တၢ်ကွဲဝံၤဒီး ကၢထီၣ်ခံဟဲက့ၤ, ဟဲက့ၤဒီးအဝဲယပၢ်အဝဲက့ၤလၢခုး, တၢ်ပၢ်ဝဲဒွးလၢတၢ်ဆၢကတီၢ်အိၣ်ဒံးဒီး ကက့ၤဟးလၢခုးအီၤ, ကက့ၤကွၢ်ထံကွၢ်ဒံးအမ့ၢ်ကက့ၤ, တၢ်ဆၢကတီၢ်မ့ၢ်အိၣ်ဒီး ကက့ၤကျီ ဆှီၣ်ကျီဆှါတကဲးန့ၣ် မ့ၢ်လၢသူၣ်လၢဒဲယါန့ၣ် က့ၤလၢခုး ဘျီဒီး ယဝဲၢ်ဂၤဒီးဝဲဟဲက့ၤဂဲၤလိာ်ကွဲဒီးယမိၢ်, ပမ့ၢ်တဲဒၣ်န့ၣ် တမ့ၢ်လၢအပာ်လီၤဝဲလၢ တဆိကမိၣ်ဝဲလၢတၢ်တဲဝဲန့ၣ် ကကဲထီၣ်တၢ်ဖးဒိၣ်ဒီး ကကဲထီၣ်ဟံၣ်ဖိဃီဖိတၢ်တဃူတဖိးဒီး တဆိကမိၣ်ဝဲဘၣ်. နဒွးလၢတၢ်လိာ်ကွဲလီၤ. အဃိက့ၤတဲဒၣ် တၢ်မုၢ်ဂၤဧၢ ယဟဲက့ၤဒီးတၢ်ဖါတံၢ်မုၢ်ဆါဒီး ယလဲၤအီၣ်တၢ်ကွဲ အတၢ်အီသံးမဲာ်ဟံးဒီး ဟဲက့ၤဒီးထံဆ့မုၢ်ဝါမုၢ်တဂၤဒီး တၢ်ယူဃီၤဝဲလၢကျဲအပူၤဒီး ယူဃီၤလၢကျဲဃၢၤဒီး နဲမူကျံကျူဝဲသးကွၢ်တဘူၣ်ဒီး သးဟဲက့ၤစံၣ်တၢ်ဟုၣ်အီၤ ဘျီယမိၢ်ကနၣ်ဃီဝဲ, အဝဲဟဲက့ၤတဲဝဲ အတဖျ့ၣ်က့ၤယမိၢ်ဒီး တတဲဝဲလၢညါ ယတဲလိာ်ကွဲတၢ်လီၤ တတဲဝဲဒီး, တဲဝဲဒ်န့ၣ်ဝံၤက့ၤဒီး, ယမိၢ်ဝဲဒၣ်အိၣ်တၢ်လီၢ်ခံအဘူးမဲဃူဃူဒီး ခီလၢယပၢ်ဂၤကဟဲက့ၤလီၤဒီး, ယပၢ်ဂၤမ့ၢ်ဟဲက့ၤဒၣ် ဒွးကဘၣ်ဘၣ်သဲးဖဲန့ၣ်, ပမ့ၢ်တဲတၢ်ကတိၤလၢအဖုၣ်အီၤန့ၣ်ဒီး ယပၢ်န့ၣ်ဟဲက့ၤလီၤဒီး ယမိၢ်ပလၢၢ်ဃီမ့ၢ်ကူခံလၢဖၣ်ပူၤဒီး စံၣ်လီၤဒၣ်ရဲလၢသၢခံဒီး, မ့ၢ်ဝဲအံၤဖးဆါအံၤခံ ဆံၣ်ဂ့ၤဂီၤလၢသၢခီၣ်ခံဒီး, ယပၢ်တဲဒီးတၢ်မနုၤကလဲၣ်, အဝဲတဲဒၣ်, ပဟဲက့ၤတဲသးလၢ နယူလိာ်သးဒီးဆ့မုၢ်ဝါမုၢ်, နနၢမူနခဲလိာ်သး နသးဟီသးကွၢ်တဘူၣ်ဘၣ်အဃိသတးန့ၣ် သးဟဲက့ၤစံၣ်တၢ်ဟုၣ်နၤ, ယပၢ်တဲမတၤတဲလဲၣ်, ဒီးဝဲပလဲၤ အီၣ်တၢ်ကွဲပလဲၤ ပဟဲက့ၤလၢခုးဒီး ပဟဲက့ၤဘျးဆှါဒီး, အဃိသတးန့ၣ် တဘျီတခီၣ်န့ၣ် ခီဖျိလၢပမိၢ်ဒီးပပၢ်န့ၣ် တသ့ၣ်ဖျါသးလၢဟံၣ်ဖိဃီဖိဒိၣ်ဒိၣ်နီၢ် ဒီမါဝၤခဲအံၤန့ၣ် တသ့ၣ်ညါလိာ်ဂ့ၤဘၣ်. တသ့ၣ်ညါလိာ်ဂ့ၤဘၣ်အဃိန့ၣ်ဒီး အဝဲန့ၣ်ဟံၣ်ဖိဃီဖိတၢ်ကဲထီၣ်သးဒ်န့ၣ်, ဒီးဒ်န့ၣ်အသိး တၢ်လၢဟံၣ်တဖျၢၣ်ပူၤနီၢ် ဒီမါဝၤမ့ၢ်ဂ့ၤ ဖိမ့ၢ်ဂ့ၤန့ၣ်, တၢ်လၢဖိန့ၣ် မ့ၢ်အိၣ်အါဂ့ၤအိၣ်စှၤဂ့ၤန့ၣ် ဖိတဂၤဂၤန့ၣ် နသူၣ်အီၣ်ဆီန့ၣ် အဲၣ်တၢ်ဆီအဲၣ်တၢ်ကါ, ဒီးဟံၣ်ဖိဃီဖိဒီးမါတဂၤအတၢ်လိၣ်, တဘျီတခီၣ်မါတဂၤန့ၣ် နကဘၣ်တိၢ်ထီၣ်လၢအဖီခိၣ်ဒ်လဲၣ်, ဝၤတဂၤကဘၣ်တိၢ်ထီၣ်ဖီခိၣ်ဒ်လဲၣ်န့ၣ်, ဝၤတဂၤတဘၣ်သးတၢ်မနုၤလဲၣ် မါတဂၤတဘၣ်သးဘၣ်မနုၤလဲၣ်န့ၣ်, နမ့ၢ်သ့ၣ်ညါလိာ်နဂ့ၢ်န့ၣ် တၢ်ခဲဟဲဖဲလဲၣ်ဟဲဟဲန့ၣ် တၢ်ကီတၢ်ခဲတအိၣ်ဘၣ်. နာ်က့ပဝဲပခိၣ်ပနၢ်တနီၤန့ၣ် ပမ့ၢ်က့ၤကွၢ်ဒ်သိး ပှၤတဲက့ၤပှၤလၢဝါခုၣ်သ့ၣ် အန့ၣ်ဂၤ ဝါ face face က့ၤတဲဝဲဒၣ် ပသုးရိၣ်မဲခိၣ်ကျၢၢ်ဖုဘီ, ဒီးလၢခံကတၢၢ်န့ၣ်ဒီး အဝဲန့ၣ်လၢတၢ်မၤနီၣ်မၤဃါအဖီခိၣ်လၢလၢၢ်တဖျၢၣ်န့ၣ် ကွဲးလီၤဝဲဒၣ်လၢ ပှၤဒုးတၢ်ယၤတၢ်ဟီန့ၣ်ဒီးလၢ KNLA ဒီးလၢ KNDO န့ၣ်ဘျီန့ၣ် ပှၤမံၤအိၣ်ဖျါန့ၣ် ပှၤမံၤအိၣ်ဖျါလၢ ပှၤလၢအဆီၣ်ထွဲမၤစၢၤတၢ်တကျး န့ၣ်ဘျီဒီးလၢခံကတၢၢ်လီၤဒီး ပှၤတဲ ပှၤဆဲးတိဆဲးကွဲးလၢဖုဘီလီၤဒီး ဖုဘီမ့ၢ်ပှၤမၤဟးဂီၤဝ့ၢ် နာ်က့မ့ၢ်ဧါတမ့ၢ်ဧါန့ၣ်ဟီန့ၣ် တၢ်လၢယအဲၣ်ဒိးတဲ ယပှၤကလုာ်လၢ social media လၢတနီၤကျါဒီးကမ့ၢ်သရၣ်သမါ, တနီၤကျါဒီးကမ့ၢ်ဝဲဒၣ်တၢ်ဘူၣ်တၢ်ဘါခိၣ်နၢ်, တနီၤကျါဒီးကမ့ၢ်ဝဲထံဖိကီၢ်ဖိ လၢတၢ်အါမံၤ, နာ်က့န့ၣ် တၢ်လၢပခိၣ်ပနၢ်န့ၣ် ယအဲၣ်ဒိးတဲ ယပှၤကလုာ်လၢ media ခဲလၢာ်, တၢ်လၢ စီၤစီလူးတဂၤန့ၣ် အၢထဲလဲၣ်အၢအၢန့ၣ် ကစၢ်ယွၤဟ့ၣ်လီၤဝဲလၢစီၤဒၤဝံးစုပူၤန့ၣ်, ဒီး စီၤဒၤဝံးတမၤသံအီၤဘၣ်. ဘၣ်မနုၤလဲၣ် စီၤဒၤဝံးတဲအဝဲမ့ၢ်ယွၤပှၤဃုထၢ, ဒီးကစၢ်ယွၤ အဝဲမ့ၢ်စီၤပၤတဂၤ တၢ်လၢစီၤပၤန့ၣ် ဟဲခီဖျိလၢတၢ်ဃုထၢလၢကစၢ်ယွၤလီၤ. အဃိသတးန့ၣ်ဒီး ပခိၣ်ပနၢ်န့ၣ် ပကတဲလၢအအၢဒီး ပကစံၣ်ညီၣ်တဲာ်လၢအတၢ်ဖံးတၢ်မၤလၢတဘၣ်ကျိၤဘၣ်ကျဲန့ၣ် ပစံၣ်ညီၣ်တဲာ်အီၤဒီး ပတမ့ၢ်ဝံမ့ၢ်မီၢ်ဘၣ်. တၢ်လၢတၢ်ကဲခိၣ်ကဲနၢ်တဂၤန့ၣ် တမ့ၢ်တၢ်ကျီကဘီဘၣ်. အဃိသတးန့ၣ် အဂ့ၤကတၢၢ်လၢ မ့ၢ်ဧါတမ့ၢ်ဧါ ဖုဘီဟ့ၣ်တၢ်ကလုၢ်ဧါ တဟ့ၣ်တၢ်ကလုၢ်ဧါန့ၣ် လဲၤလဲၤလဲၤခဲခဲက့ၤနီၤ. အဃိသတးန့ၣ် မ့ၢ်ဧါတမ့ၢ်ဧါန့ၣ် ပထံၣ်ဘၣ်လၢယဒီပုၢ်ဝဲၢ်တဂၤ အဝဲန့ၣ်မ့ၢ်ဒၣ်ပှၤဘိးဒၣ်ဖိလီၤ. အဒီပုၢ်ဝဲၢ်တဂၤလီၤလၢထီၣ်ပူၤ တၢ်စံၣ်ညီၣ်အီၤလၢကဘၣ်လီၤဝဲအနံၣ် 10, ဒီးမုၢ်ဆ့ၣ်ဆ့ၣ်ဒွဲၣ်န့ၢ်ဝဲဃိး, မုၢ်ဟါဟါဒွဲၣ်န့ၢ်ဝဲဃိး, မုၢ်ဆ့ၣ်ဆ့ၣ်ရဲၣ်န့ၢ်ဝဲထံ, မုၢ်ဟါဟါရဲၣ်န့ၢ်ဝဲထံ, လၢခံကတၢၢ်န့ၣ် ပှၤတဂၤကဘၣ်လီၤနံၣ် 10 န့ၣ် လီၤဘၣ်လီၤတနံၣ်ဒီးတလါန့ၣ်တူၢ်ဖျဲးလီၤ. အဃိန့ၣ် တၢ်စူၢ်တၢ်နာ်န့ၣ် နပံးမးတန့ၢ်ဘၣ်. အဃိဒ်န့ၣ်အသိးန့ၣ် တၢ်လၢယအဲၣ်ဒိးတဲ ပဝဲကိးဂၤဒဲးပအိၣ်ဒီးတၢ်စူၢ်တၢ်နာ်လၢပကျိၤပကျဲဒၣ်ဝဲ မ့ၢ်ဖုဘီဟ့ၣ်တၢ်ကလုၢ်ဧါ တဟ့ၣ်တၢ်ကလုၢ်ဧါ မ့ၢ်ဧါတမ့ၢ်ဧါန့ၣ် ဖုဘီတဂၤန့ၣ် အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤ, ဘၣ်တၢ်ပာ်လုၢ်ပာ်ပှ့ၤအီၤလၢအသုးမုၢ်သံၣ်ဘိ, ဘၣ်တၢ်ပာ်လုၢ်ပာ်ပှ့ၤအီၤလၢထံဖိကီၢ်ဖိ, ဘၣ်တၢ်လုၢ်ပာ်ပှ့ၤအီၤလၢတၢ်ပူၤဒီးတၢ်ချၢ အတၢ်မ့ၢ်တၢ်တီအိၣ်လၢအပှၤကလုာ်ဒီကလုာ်အဖီခိၣ် တအိၣ်လၢအပှၤကလုာ်ဒီကလုာ်အဖီခိၣ်ဘၣ်န့ၣ်ဒီး ပမ့ၢ်တဲလၢတအိၣ်ဘၣ်န့ၣ် ပတထံၣ်အသးဘၣ်. ပမ့ၢ်တဲလၢအိၣ်ဒီးပတထံၣ်အသးဘၣ်. ပှၤလၢအထံၣ်အီၤတဂၤန့ၣ် မ့ၢ်ဒၣ်ပှၤလၢအတ့လီၤအီၤ, ပှၤလၢအပၢၤအီၤ, ပှၤလၢအပၢၤယၤ. အဃိသတးန့ၣ် သုမ့ၢ်အဲၣ်ဒိးတၢ်မ့ၢ်တၢ်တီအိၣ်ဖျါန့ၣ် တဘၣ်တဲအါတဲစှၤတဂ့ၤ, ဒီးအဝဲမ့ၢ်ပှၤဃုထၢတဂၤလၢအပှၤဒီကလုာ်အခၢၣ်စး ဘါထုကဖၣ်လၢအဂီၢ်, ဒီးသူကွၢ်လၢတဂၤလၢတၢ်စူၢ်တၢ်နာ်, ပမ့မ့ၢ်ဘါသီခါဖိဒီးမုၢ်ဆ့ၣ်ဆ့ၣ်ဒီးဒွဲၣ်ဃီလၢအဂီၢ်, ဒီးဃ့ဘါထုကဖၣ်လၢအဂီၢ်, ဃ့ကုၢ်ဃ့ကညးတၢ်လၢအဂီၢ်လၢတၢ်သူၣ်က့သးကညီၤဖီခိၣ် လၢတၢ်မ့ၢ်တၢ်တီကျဲ, ဟီအီၤတဂ့ၤ, ဆိၣ်အီၤတဂ့ၤ, ထုအီၤတဂ့ၤ, အန့ၣ်ဒီးဘါထုကဖၣ်လၢအဝဲအဂီၢ်, ဒီးတၢ်တခါလၢအမ့တမ့ၢ်ဘၣ်ဖုးလၢအမၤဝဲဘၣ်န့ၣ်ဒီး နကသ့ၣ်ညါက့ၤအကီၢ်အထဲၣ်, ဒီးတၢ်တခါလၢအဝဲမ့ၢ်ပှၤတဂၤလၢတၢ်နာ်န့ၢ်အီၤလၢအပှၤကလုာ်, တၢ်နာ်န့ၢ်အီၤလၢထူ, တၢ်နာ်န့ၢ်အီၤလၢယွၤ, သရၣ်ဒိၣ်သမါထီအါဂၤဘါထုကဖၣ်လၢအဂီၢ်, မုၢ်လၢ်တၢ်လၢအအိၣ်, ကွၢ်ထီၣ်တၢ်ဆူအအိၣ်, တုၤဒၣ်လဲာ်ကစၢ်ယွၤဃုထၢလၢကဆှၢအပှၤဂီၢ်မုၢ်အသိးဒီး, မ့ၢ်က့ၤလၢပှၤအဆံးကတၢၢ်တဂၤအဖီခိၣ်န့ၣ် ကစၢ်ယွၤတဲမ့ၢ်က့ၤလၢတၢ်ဒိၣ်ကတၢၢ်အဖီခိၣ်လီၤ. အဃိသတးန့ၣ် ဘါထုကဖၣ်လၢအဂီၢ်ဟီ မုၢ်ဆ့ၣ်ဆ့ၣ်န့ၣ် ယၢၤထီၣ်မံၤ, မုၢ်ဟါယၢၤထီၣ်မံၤလၢတၢ်ထုကဖၣ်, ယအဲၣ်ဒိးတဲယဒီပုၢ်ဒီဝဲၢ်ကိးဂၤဒဲး, ယပှၤကလုာ်ကိးဂၤဒဲးလၢအအိၣ်လၢတၢ်လီၢ်ယံၤတၢ်လီၢ်ဘူးခဲလၢာ်, ပမ့ၢ်လီၤကီလၢပသုးရိၣ်မဲခိၣ်ကျၢၢ်ခံဖုဘီ ဒ်တၢ်ဃုထၢတ့ၢ်လၢအပှၤကလုာ်အဂီၢ်အသိးန့ၣ်, သုကွၢ်မ့ၢ်တဖျါမ့ၢ်တဆဲ မ့ၢ်နီၣ်ဘၣ်သုမဲာ်လၢအတၢ်မၤတလိၤတဃီၤလၢၤဘၣ်န့ၣ်, ပှၤထံၣ်တၢ်လၢအသးကံၢ်ပူၤဒီး ပှၤပၢၤအသးသမူန့ၣ် တမ့ၢ်နၤတမ့ၢ်ယၤဘၣ်. ဒီးပှၤဟ့ၣ်စိဟ့ၣ်ကမီၤန့ၣ် တမ့ၢ်ထဲနၤတမ့ၢ်ထဲယၤဘၣ်. တၢ်ဟ့ၣ်စိဟ့ၣ်ကမီၤန့ၣ် ဟဲလၢထးလၢတၢ်ဘၣ်တ့တဂၤ တၢ်ကျါန့ၣ် တၢ်စိတၢ်ကမီၤဒ်သ့ၣ်တဖၣ် ဟဲပာ်လၢမိၢ်ဒၢလီၢ်ပူၤလံ. အဃိန့ၣ် ပှၤသးပှၢ်တဲဝံၤအီၤတၢ်လၢ စုပျၢ်ခီတၢ်လၢစုပျၢ် ဂ့ၤတက့ၢ်လၢဘါထုကဖၣ်လၢအဂီၢ်, မုၢ်ဆ့ၣ်ဆ့ၣ်ယဲၢ်ထီၣ်အမံၤ, မုၢ်ဟါယဲၢ်ထီၣ်အမံၤ, တအါန့ၢ်တလါဘၣ်န့ၣ် သုကသ့ၣ်ညါဘၣ်တၢ်လၢအမၤသးဒီးအီၤခဲလၢာ်လီၤ. မ့မ့ၢ်ပှၤတဂၤလၢ ဃၣ်က့ၤ မ့ၢ်မၤလဲၤဘၣ်လၢ တၢ်လံၣ်တၢ်လီအကျဲ, မ့ၢ်လဲၤဘၣ်လၢတၢ်သူၣ်ကွံသးလီလၢတဘၣ်ပှၤဂီၢ်မုၢ်သးဒီးတဘၣ်ကစၢ်ယွၤသးန့ၣ်, တလိၣ်လၢသုမၤဖျ့အီၤ သုမၤဆါအီၤဘၣ် သုကူၣ်ထီၣ်ဖးလီၤတၢ်လၢအဖီခိၣ်ဘၣ်. ပှၤလၢအပၢၤအီၤတဂၤ ပှၤလၢအပၢၤနၤတဂၤန့ၣ် ကဃၣ်ကဒါအီၤသ့ ကဖျ့အီၤသ့လီၤ. အဃိသတးန့ၣ် အဝဲန့ၣ်မ့ၢ်တၢ်တခါလၢယဒုးဘၣ် ယဘိးဘၣ်သ့ၣ်ညါယပှၤကလုာ်, ဒီးဒ်န့ၣ်အသိး တဘျီတခီၣ်န့ၣ် တၢ်သၢတခါခါ ယဘျီတခီၣ်န့ၣ် ယဘျီတခီၣ် ယက့ၤကွၢ်လၢတၢ်ကစီၣ် ပှၤတနီၤနီၤတဲကီၢ်ချၢ ကီၢ်ချၢ, ပှၤကီၢ်ချၢဒုးအ့ၣ်လိာ်တၢ်, ပှၤကီၢ်ချၢမ့ၢ်ပဒုးတၢ်ယၤတၢ်, ပှၤကီၢ်ချၢန့ၣ် ပူထီၣ် အတမၤဃူမၤဖိးတၢ်ဘၣ်. ယမ့ၢ်က့ၤကွၢ်က့ၤတဘျီဘျီဒီး ပှၤတဲတၢ်န့ၣ် ဘၣ်ကညီတနီၤ, ဘၣ်ကညီတနီၤ, ဘၣ်မနုၤယတဲဘၣ်တနီၤလဲၣ်န့ၣ်, အနီၢ်နီၢ် ပဝဲဟဲအိၣ်လၢထံဂၤကီၢ်ဂၤန့ၣ် ပမ့ၢ်ပကွၢ်လၢတၢ်လဲၤထီၣ်လဲၤထီအကျဲ, ပှၤတီခိၣ်ရိၣ်မဲ မၤတၢ်လၢတၢ်ဆါဟံၣ်ဆါဒၢးလၢရူလၢတ့ ဒီးလၢ company တဖျၢၣ်ဒီးတဖျၢၣ် ပှၤမၤတၢ်ဖိ ပှၤတီခိၣ်ရိၣ်မဲန့ၣ် မၤသကိးဒ်လဲၣ် လဲၤသကိးဒ်လဲၣ် တၢ်တဘၣ်န့ၣ် တဲသကိးဝဲဒၣ် လဲၤသကိးဒ်လဲၣ်, မၤဃူမၤဖိးဝဲအသိးန့ၣ်ဒီး ပဝဲပအိၣ်လၢထံဂၤကီၢ်ဂၤန့ၣ် ပဘၣ်မ့ၢ်သ့န့ၣ် ပခိၣ်ပနၢ်လၢတၢ်ထံၣ်တလီၤပလိာ်န့ၣ် ပမ့မ့ၢ်ပှၤတဂၤလၢ သးအိၣ်ပှၤကလုာ်နီၢ်နီၢ်န့ၣ် ပဘၣ်က့ၤထိၣ်ဃူထိၣ်ဖိး တၢ်ထံၣ်မ့ၢ်တလီၤပလိာ်န့ၣ် ပဘၣ်ဒုးထံၣ်လီၤပလိာ်အီၤ. ပမ့ၢ်က့ၤကွၢ်ဒ်သိးလၢ social media ပာ်ဖျါဝဲဒၣ် မ့ၢ်က့ၤကွၢ်ဒ်သိးလၢ လၢညါဒ့ဒ့မုၢ်သုးက့လွံၢ်သုးရ့ၣ် 11 ဂၤ, ဒီးဝါ ဖံးစဖ့ဧါ, ဒီးအန့ၣ်ဂၤ စီၤဝါခုၣ်ဧါ, ဒီးအဝဲက့ၤဃုဝံၤဝီၤတၢ်ဘျီန့ၣ် ပမ့ၢ်က့ၤကွၢ် ပသုးရိၣ်မဲခိၣ်ကျၢၢ်ဒီး သုးရိၣ်မဲခိၣ်ကျၢၢ်ခံဖုဘီဒီး သုးခိၣ်ကျၢၢ်နၢၤဒါလၢညါမ့ၢ်ပှၤဒီမုၣ်ဒီခွါမ့ၢ်ပှၤမၤသကိးတၢ်လီၤ. ဒီးလၢခံကတၢၢ်န့ၣ် ပှၤလၢ နမ့ၢ်က့ၤကနၣ်က့ၤလၢထံလီၢ်ကီၢ်ပူၤတဲဝဲလီၤ တမ့ၢ်လၢပှၤလၢကီၢ်ချၢတဲတၢ်, ပဝဲကီၢ်ချၢန့ၣ် ပဒိးန့ၢ်တၢ်အါတက့ၢ်လၢ ထံလီၢ်ကီၢ်ပူၤဟ့ၣ်ထီၣ်တၢ်လီၤ. ဒီးတကးဒံးဘၣ် မ့ၢ်တၢ်ကတိၤဝဲန့ၣ် မုၢ်ဂီၤအံၤမဟါအံၤပှၤတဲပှၤအိၣ်, သုးက့ယဲၢ်ပူၤပှၤတဲပှၤအိၣ်, သုးက့သၢပူၤပှၤတဲပှၤအိၣ်, လၢသုးက့ဃုပူၤန့ၣ်ပှၤတဲပှၤအိၣ်, လၢဒဲကဝီၤန့ၣ်ပှၤတဲပှၤအိၣ်က့ၤ, သုအိၣ်လၢတၢ်ချၢန့ၣ်ယါဟီ သးဝဲသးအိၣ်လၢဒ်သးတဲတၢ်တဘူၣ်နီတမံၤဘၣ်, ခဲသးကသံသီဒ်သိးကၠီၤဒါဖိတဲဒၣ်, ပှၤကညီခဲအံၤပၢတၢ်တနီၤနီၤလီၤဂာ်လီၤ, ဒ်သိးသုးမီၤစိရိၤလီၤ နမၤတဘၣ်န့ၣ် မၤသံနၤပြဲလီၤတဲဒၣ်, ဟ့ၣ် နကနၣ်တဟါလီၤပျံၤတဟီဒီး နၢ်လီၤပျံၤထီၣ်ဒီး မ့ၢ်ကမၤတၢ်လၢကလုာ်ဂီၤဒီး အိးထီၣ်ကိးတ့နံၣ်လၢနီၢ်ထံၣ်, မ်န့ၣ်တဲဒၣ်တဲဟီ သုအိၣ်လၢတၢ်ချၢန့ၣ်တဲ ဝဲပတဲန့ၣ် ပတအဲၣ်ဒိးလၢ ပတဲလၢပှၤကညီန့ၣ်မၤလီၤဖးလိာ်သးတဂ့ၤ, ပတအဲၣ်ဒိးလၢပတဲလၢပှၤတဂၤန့ၣ်တဂ့ၤဘၣ် ပှၤတဂၤန့ၣ်တဂ့ၤဘၣ်ကန့ၣ်ဘၣ်, ပအိၣ်လၢထံဂၤကီၢ် ပမ့ၢ်သးမ့ၢ်ပှၤလၢ အသးလီက့ၤပှၤကလုာ် သးလီက့ၤခိၣ်နၢ် သးလီက့ၤထံဖိကီၢ်ဖိ သးလီက့ၤသုးမုၢ်သံၣ်ဘိန့ၣ်, ပအိၣ်လၢထံချၢကီၢ်ချၢန့ၣ် ပမၤမ့ၢ်တသ့ကျါန့ၣ် ပဘၣ်ဘါထုကဖၣ်, ပမၤမ့ၢ်သ့ကျါန့ၣ် ပက့ၤလီၤဟးလၢခိၣ်နၢ်ကျါ ပုၢ်ဖိဝဲၢ်ဖိကျါ လၢတၢ်ထံၣ်တလီၤပလိာ် ပကဘၣ်ဒုးထံၣ်လီၤပလိာ် တၢ်လၢအတၢ်ဆိကမိၣ်တဘၣ်လိာ် ပတဘၣ်ဒုးဘၣ်လိာ်က့ၤအတၢ်ဆိကမိၣ်, ဒီးပကဘၣ်မၤဃူမၤဖိး တဘၣ်မ့ၢ်လၢလဲၤလၢနဂၤအိၣ်တဲတမံၤ လဲၤလၢယဂၤအိၣ်တဲတမံၤ, လဲၤလၢသုးခိၣ်ကျၢၢ်နၢၤဒါအိၣ်တဲတမံၤ လဲၤလၢဖုဘီအိၣ်တဲတမံၤ လဲၤလၢဘိၣ်ယီၤနံၤအိၣ်တဲတမံၤ လဲၤလၢအဲၣ်နၤအိၣ်တဲတမံၤ, ကန့ၣ်န့ၣ် တမ့ၢ်တၢ်လၢအကကဲထီၣ်တၢ်ဂံၢ်တၢ်ဘါလၢပှၤကလုာ်ဒီကလုာ်အဂီၢ်ဘၣ်, ဒီးတမ့ၢ်တၢ်လၢပကမၤန့ၢ်တၢ်ခွဲးတၢ်ယာ်ဘၣ်. မ့ၢ်ဒၣ်တခါလၢ ပလီကီဒၣ် တၢ်အ့ၣ်လိာ်ဆိးက့ၤ ပလီကီဒၣ် တၢ်တဃူတဖိးဒီး မ့ၢ်ဒၣ်တၢ်တခါလၢပဟ့ၣ်ဂံၢ်ဘါဒုၣ်ဒါလီၤ. အဃိသတးန့ၣ် သုတမ့ၢ်ကန့ၣ်တဂ့ၤ, သုတမ့ၢ်ကန့ၣ်တဂ့ၤ. ပမ့ၢ်က့ၤကွၢ်ဒီး တမ့ၢ်လၢ် ပမ့ၢ်က့ၤကွၢ်ဒီး ပသုးရိၣ်မဲခိၣ်ကျၢၢ်ဖုဘီလၢညါဒၣ် ပှၤနၢ်မံၤကံတဂၤဖးဒိၣ် ဒီးဖုဘီန့ၣ် ပမ့ၢ်က့ၤကွၢ်န့ၣ် လၢတၢ်နံၣ်စိနံၣ်ကမီၤန့ၣ် တမ့ၢ်ထဲလၢအပှၤကလုာ်ဟ့ၣ်စိဟ့ၣ်ကမီၤ လၢကစၢ်ယွၤဒၣ်လဲာ်နာ်န့ၢ်အီၤ, ကစၢ်ယွၤဟ့ၣ်စိဟ့ၣ်ကမီၤအီၤ, ကစၢ်ယွၤမ့ၢ်တဟ့ၣ်စိဟ့ၣ်ကမီၤန့ၣ် ပမ့ၢ်က့ၤကွၢ်လၢအပူၤကွံာ် ထီၣ်တၢ်ဒုးလၢတၢ်လီၢ်တတီၤလၢယတနီၣ်ဘၣ်လၢပှၤတဲပယၤ ကဘၣ်ဆါအပှ့ၤလၢမဲာ်တဲးလဲးပှ့ၤ ဘၣ်ထီၣ်တၢ်ဆါဟံၣ် ပှ့ၤထီၣ်တဲာ်တၢ်ထီၣ်တဲာ်န့ၣ် တၢ်မ့ၢ်တဘၣ်ကစၢ်ယွၤသးန့ၣ် အကျဲကတၢၢ်ဖးယံာ်လံ. နာ်က့န့ၣ် ကစၢ်ယွၤတဘၣ်ဘၣ်အသးဘၣ်. မ့မ့ၢ်ဟီန့ၣ် ကစၢ်ယွၤကဒုးဆၢထၢၣ်လၢအပှၤကလုာ်အဂီၢ် ကဘၣ်ကဲဝဲဒၣ် စီၤယိၤၡူ, တၢ်လၢယိၤၡူန့ၣ် လံာ်စီဆှံဒီတဘ့ၣ်အပူၤန့ၣ် နဃုအီၤန့ၣ် နဃုအီၤကဘၣ်ဖဲလဲၣ်. တၢ်လၢယိၤၡူန့ၣ် နမ့ၢ်က့ၤကွၢ်လၢအဆၢကတီၢ်ဝဲန့ၣ် ပှၤလၢကဆၢတုၤက့ၤ ပှၤလၢတၢ်စံးပာ်အလီၢ်တဂၤန့ၣ် မ့ၢ်ဝဲဒၣ်စီၤယိၤၡူ စီၤယိၤၡူန့ၣ် မ့ၢ်က့ၤတဲလၢပှၤနီၢ်ခိအတၢ်ကတိၤမုၢ်ဆ့ၣ်မုၢ်ဂီၤလၢ ပနၢ်ပၢၢ်အီၤညီန့ၣ် ယိၤၡူန့ၣ်ကဘၣ်မ့ၢ်ယ့ၣ်ၡူးလီၤ. ပှၤလၢတူၢ်ၡူးသးလၢတၢ်ပာ်ထီၣ်ထီသး, ပှၤလၢတအိၣ်ဒီးတၢ် comment ပှၤလၢတအိၣ်ဒီးတၢ်သးကါတၢ်လၢ အတတီတတြၢ်သ့ၣ်တဖၣ်, ကဘၣ်မ့ၢ်ပှၤလၢအတူၢ်ဆူသးလၢတၢ်ပာ်ထီၣ်ထီသးတဂၤန့ၣ်ဒီး ကဆှၢတုၤက့ၤတၢ်, မ့မ့ၢ်ယၤခဲလၢာ်နၤနီတကဲးဒီး ကဆှၢတုၤအပှၤဂီၢ်မုၢ်ဒ်တမ့ၢ်တၢ်ညီဘၣ်. အဃိသတးန့ၣ် ဒီပုၢ်ဒီဝဲၢ်ခဲလၢာ်သ့ၣ်သုဧၢ, မၤတၢ်ကန့ၣ်တဂ့ၤ. သုမ့ၢ်သ့န့ၣ် ခိၣ်နၢ်လၢအတၢ်ထံၣ်တလီၤပလိာ်န့ၣ် က့ၤဃုမၤဃူမၤဖိးအီၤခီ, သးအိၣ်လၢထံဂၤကီၢ်ဂၤ, ဒီးသုဒိၣ်ဘၣ်လၢ သုလဲၤဟဲဒိၣ်ထီၣ်ဘၣ်လၢထံဒိၣ်ကီၢ်လဲၢ်, ထံလၢအဂုၤထီၣ်ပသီထီၣ် ပဒိၣ်ပှၤလၢအပၢတၢ်ပြးတၢ်လၢ အအိၣ်ဒီးတၢ်ဒိသူၣ်ဒိသး, သုကဘၣ်က့ၤဟ့ၣ်ဒိဟ့ၣ်တဲာ်ခိၣ်နၢ်, ဘၣ်မနုၤလဲၣ် ခိၣ်နၢ်ပခိၣ်ပနၢ်တနီၤကျါဒီး ပကတဲလဲၣ်, ဒိၣ်ထီၣ်ဘၣ်လၢကစၢၢ်ကလိကျါဒီး တနီၤကျါတမၤလိဘၣ်လံာ်ဒိၣ်လဲၢ်ထီဘၣ်, ဒီးနံၣ်လီၤနံၣ်လါနံၣ်စိနံၣ်ကမီၤန့ၣ် ခီဖျိလၢ အဲၣ်ပှၤကလုာ်နီၢ်နီၢ်, တူၢ်ဆါသးနီၢ်နီၢ်အဃိဒီး ခိၣ်နၢ်ကွၢ်လၢကြၢးကဲခိၣ်ကဲနၢ်ဒီး အိၣ်ဒီးကဲခိၣ်ကဲနၢ်လီၤ. မ့ၢ်ဘၣ်ဃးလၢကမၤန့ၢ်တၢ်ကံၢ်အသီလီၤတံၢ်လီၤဆဲးလၢဘၣ်ဃး ထံဂ့ၢ်ကီၢ်ဝီ ပှၤကညီအခွဲးအယာ်မ့ၢ်ဂ့ၤ တၢ်ပၢတၢ်ပြးမ့ၢ်ဂ့ၤန့ၣ် ပခိၣ်ပနၢ်တနီၤန့ၣ် တမ့ၢ်လၢအကနၢ်ပၢၢ်ဝဲလၢာ်လၢာ်ဆ့ဆ့ဘၣ်အဃိဒီး တၢ်ပၢတၢ်ပြးန့ၣ် လဲၤဝံၤလဲၤဝီၤယါအံၤ, ဒီးဒုၣ်ဒါန့ၣ် တရံးထီတရံးလီၤဒီး အဝဲန့ၣ်ဒီး ကဘၣ်တုၤဒီးတုၤတသ့ဘၣ်. အဃိန့ၣ် ပဝဲပဟးအိၣ်လၢပှၤထံဂၤကီၢ်န့ၣ် ဖဲအိၣ်ဘၣ်လၢထံလဲၤထီၣ်ကီၢ်လဲၤထီ ပှၤပၢတၢ်ဆှၢတၢ်သ့ၣ်တဖၣ်န့ၣ် လၢပှဲၤဒီးအကံၢ်အသီလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ လၢတၢ်ဒိၣ်ထီၣ်ထီထီၣ်အကျဲမ့ၢ်ဂ့ၤ, ပဝဲပထံၣ်လၢပမဲာ်ပကွၢ်လၢပနၢ်, ပခိၣ်ပနၢ်သ့ၣ်တဖၣ် အတၢ်ဃူတၢ်ဖိးမ့ၢ်တအိၣ် တၢ်ထံၣ်တၢ်ဆိကမိၣ်မ့ၢ်တလီၤပလိာ်ဘၣ်န့ၣ် ပဘၣ်က့ၤဒုးဃူဒုးဖိးအီၤ ဘၣ်ဒုးလီၤပလိာ်အီၤ. နမ့ၢ်က့ၤကွၢ်ဒီး ဝဲ Facebook ပာ်လီၤဝဲပှၤဆှၢန့ၢ်က့ၤယၤတခါ, ဝဲ Facebook မ့ၢ် စီၤဝါခုၣ် ကွဲးဝဲဒၣ်လၢ လၢၢ်ထူၣ် လၢ အန့ၣ်မဲာ်ခါထၣ်ဝဲလၢခါဘၣ်ဃးလၢ တၢ်ကရၢကရိလၢဆီၣ်ထွဲမၤစၢၤတၢ်သ့ၣ်တဖၣ်န့ၣ်ဒီး တမ့ၢ်လၢအကအဲၣ်ဒိးမၤအိၣ်အမံၤမၤအိၣ်အသးတမ့ၢ်ဘၣ်. ဖျါအသးလၢ ပပှၤကလုာ်လၢထံဂၤကီၢ်ဂၤန့ၣ် အစုလီၤပလိာ်ဃုာ်ဒီးပှၤကလုာ်, အပှၤကလုာ်တူၢ်ဘၣ်တၢ်ဒီးမ့ၢ်အတၢ်တူၢ်ဘၣ်, အပှၤကလုာ်တၢ်ဟီၣ်တၢ်ယၢၤမ့ၢ်တၢ်ဟီၣ်တၢ်ယၢၤအဃိဒီး ပာ်ဖျါထီၣ်သကိးလီၤတၢ်စုလီၤပလိာ်လီၤ. မ့မ့ၢ်ဘၣ်ဃးလၢတၢ်သံတၢ်ပှၢ်အမံၤသ့ၣ်တဖၣ်န့ၣ် အန့ၣ်ကျါဘၣ်ဃးလၢ ခိၣ်နၢ်, စရီအိၣ်လၢခိၣ်နၢ်စုပူၤ စရီအိၣ်လၢခိၣ်နၢ်စုပူၤ တမ့ၢ်လၢ ပဝဲပတလဲၤဒုးမဲာ်ခါထၣ်ဘၣ်, ပတဒုးဆီၣ်လဲၤထၣ်ဘၣ်, ပတဒုးသံမုၢ်ထၣ်ဘၣ်, ပတခးထီၣ်ပျၢ်မဲဘၣ်, ပတခးတၢ်လီၢ်တတီၤတီၤဘၣ်, ပမံၤအိၣ်ဖျါ ဘၣ်တၢ်ပာ်ပှၤလၢမၤထူရၤန့ၣ် တမ့ၢ်ဒ်န့ၣ်ဘၣ်. မ့ၢ်ဒၣ်တခါလၢ ပအိၣ်လၢတၢ်ပူၤတၢ်ချၢနာ်က့န့ၣ် ပလီၤပလိာ်လိာ်သး, ပပှၤကလုာ်တၢ်တူၢ်ဘၣ်ကီဘၣ်န့ၣ် ပတၢ်တူၢ်ဘၣ်ကီဘၣ်, ပပှၤကလုာ်တၢ်မၤနၢၤမ့ၢ်ပတၢ်မၤနၢၤဃီဒီး မ့ၢ်ဒၣ်တၢ်ပာ်ဖျါထီၣ်သကိးတၢ်ဃူတၢ်ဖိးလီၤ. တမ့ၢ်လၢပပာ်ဖျါထီၣ် တၢ်တခါလၢပပာ်ကဖၢလၢထီၣ်ပသးလၢ ပှၤဖီၣ်တၢ်စုကဝဲၤအဖီခိၣ်ဘၣ်. အဃိန့ၣ် ပှၤလၢအဂဲၤထံဂဲၤကီၢ်ဒ်ပစံးတၢ်အသိး ဂဲၤနဲၣ်ဂၤယ့အတူၢ်အပာ် လၢအဒ်သိး ပှၤမၤတၢ်ကစီၣ်ဖိတနီၤ ဟးဃုတၢ်ခီမုၢ်ဃီမဲာ် ဟးက့ၤဃုအံၤလိာ် က့ၤထံၣ်ပှၤလၢနပူၤ သုးခိၣ်ကျၢၢ် သုးရိၣ်မဲခိၣ်ကျၢၢ်ဖုဘီဧၢ, သုးခိၣ်ကျၢၢ်နဒါန့ၣ်ကန့ၣ်, သုးခိၣ်ကျၢၢ်နဒါဧၢ, ဘိၣ်ယီၤန့ၣ်ကန့ၣ်, တၢ်ဝဲန့ၣ်တမ့ၢ်တၢ်လၢအဒုးဃူဒုးဖိးတၢ်, တမ့ၢ်တၢ်လၢအလီၢ်ကီပှၤကလုာ်, တမ့ၢ်တၢ်လၢအလီၢ်ကီခိၣ်နၢ်ဘၣ်. တၢ်လၢပမ့ၢ်လီၢ်ကီပပှၤကလုာ် ပမ့ၢ်လီၢ်ကီပခိၣ်ပနၢ်န့ၣ် အလီၢ်တအိၣ်လၢ ပကဘၣ်ဒုးအံၤလိာ်ဘၣ်. မ့မ့ၢ်လၢတၢ်ထံၣ်မ့ၢ်လီၤပလိာ် ပဘၣ်မၤဃူမၤဖိးက့ၤအီၤ. အန့ၣ်ပမ့ၢ်ပှၤလၢကူၣ်တၢ်သ့လံာ်စီဆှံဒီး ပှၤလၢအမၤဃူမၤဖိးတၢ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤ, ပှၤလၢအဆှံထီၣ်ပြးလီၤတၢ်အၢတၢ်သီန့ၣ် မ့ၢ်ပှၤလၢအဘၣ်ဆိၣ်အၢလီၤ. အဃိသတးန့ၣ် သုလီၢ်ကီသုဘၣ်ဆိၣ်အၢ, သုလီၢ်ကီသုဘၣ်ဆိၣ်အၢ အိၣ်လၢနီၢ်ကစၢ်တၢ်ဃုထၢလီၤ. အဝဲန့ၣ်တၢ်ကတိၤဝဲန့ၣ် တၢ်ကတိၤသၢဘီတဘီ အဃိသတး ပကြၢးဆိကမိၣ်က့ၤ ပပှၤကလုာ်ကညီဖိ, ပကြၢးဆိကမိၣ်က့ၤ. အဃိသတးန့ၣ်ဒီး ယမ့ၢ်က့ၤကွၢ်က့ၤတၢ်အိၣ်သးအကပၤပၤန့ၣ် မ့ၢ်တၢ်တခါလၢ လီၤသးအုးလၢပပှၤကလုာ်အဂီၢ်လီၤ. အအံၤသုးမုၢ်သံၣ်ဘိသ့ၣ်တဖၣ်ဃူလံ, ပသုးမုၢ်သံၣ်ဘိတနီၤကျါန့ၣ် အိၣ်လၢတၢ်မဲာ်ညါ uniform တလၢ ခီၣ်ဖံးတလၢ ကျိချံကျိ ပမ့ၢ်တဲတၢ်ကတိၤလၢ uniform တလၢ အံသၣ်မိၢ်သၣ်တလၢ ဆိကမိၣ်တလၢ ထိၣ်ဒ့ၣ်ဒံး တကီၢ်မုၢ်တကီၢ်ကၠီတၢ်ခဲလၢာ်တလၢတလိၣ်ဘၣ်. န့ၣ်ဟီန့ၣ်ဒီး ပပာ်ကဖၢလၢပသးသ့ဒံး အဃိန့ၣ် လၢခံကတၢၢ်ယအဲၣ်ဒိးတဲကမျၢၢ် ပှၤလၢအဖီၣ်တၢ်စုကဝဲၤ စးထီၣ်လၢတၢ်ဖီလာ်, သုနၢ်အိၣ်, သုမဲာ်အိၣ်, သုမူသုဒါအိၣ်လၢမနုၤ, သုအၢၣ်လီၤတၢ်ခီၣ်ထံးမနုၤန့ၣ် ကွၢ်ထံက့ၤ. ဆၢကတီၢ်ခဲသုမ့ၢ်မၤလီၤ ဒ်ပာ်မဲာ်ဘျီၣ်လဲၤတၢ်ဒီးပှၤနၢ်တအၢလဲၤတၢ်ဒီး တသ့ၣ်ညါတၢ်ခိၣ်တၢ်ခံဒီး တၢ်လၢသုကဘၣ်တုၤလီၤသုတုၤတသ့ဘၣ်. အဃိန့ၣ် ယအဲၣ်ဒိးတဲကန့ၣ် မ့ၢ်ကလၢယတဲတၢ်ဂ့ၢ်ခိၣ်သ့ၣ်အခီၣ်ထံးန့ၣ် ယကက့ၤတဲဒုးသ့ၣ်နီၣ်က့ၤသုတဘျီ. တၢ်တၢ မ့ၢ်ကအဲၣ်နၤ ဘၣ်ဃးပာ်ဖျါဝဲဒၣ် ပာ်ဖျါဝဲဒၣ်လၢ အလူၤဖီၣ်ဝဲဒၣ်ဒူဖိသဝီဖိ ဘျီဒီးတဲဝဲဒၣ်တၢ်လဲၤမၤစၢၤ KTLA အံၤ ဒီးပာ်ကမၣ်ဝဲ KTLA ထံၣ်ဝဲဒၣ် KTLA လၢတယါတဝ့ၢ်ဘၣ်, ပှၤပှၤသီ, ဒီး KTLA အတၢ်ဂဲၤထၢၣ်န့ၣ် ဃိထံက့ၤအခီၣ်ထံးလၢကျဲမနုၤတဘိ, တၢ်တူၢ်ဖျဲးလၢအခီၣ်ထံးန့ၣ် ပှၤတကျါန့ၣ်တူၢ်ဖျဲးဒီးသုန့ၣ် မတၤတူၢ်ဖျဲးလဲၣ်, မတၤပျၢ်လီၤပျံၤအခီၣ်ထံးလဲၣ်. အန့ၣ်ဆိကမိၣ်က့ၤ, ခံဘီတဘီဘၣ်ဃးတၢ်ကစီၣ် KIC, KIC တၢ်ကစီၣ်န့ၣ် ပှၤလၢတၢ်လီၢ်လၢထံလီၢ်ကီၢ်ပူၤတဲယၤလီၤ. ပှၤသုးဖိသံၣ်ဖိလၢအလဲၤတပိာ်ကျါကျါန့ၣ်လီၤ. ဖဲသးမ့ၢ်ထီၣ်ကီးလၢ တၢ်ကၠိခိၣ်ပတီၢ်တီၤ သးဆိကမိၣ်ကနၣ်ဒီးကီးတၢ်ကစီၣ်, သးမ့ၢ်ကနၣ် KIC အတၢ်ကစီၣ်တခါန့ၣ် အတမ့ၢ်တၢ်ကစီၣ်လၢ အမၤဃူမၤဖိးအသုးမုၢ်သံၣ်ဘိအထံဖိကီၢ်ဖိအပဒိၣ်ပှၤဘၣ်, မ့ၢ်တၢ်တခါလၢ ဃုနံၣ်ပှၤတၢ်ကမၣ်လီၤ တဲဒၣ်, တလိၣ်နးပျုၢ်နသးဘၣ် တဲဒၣ်. ဒီးယဲတနာ်လၢၤဘၣ်တၢ် အပူၤကွံာ်ဒၣ်ယအါပ့ၤအထီဘိဒီး ယပာ်လၢကညီတၢ်ကစီၣ်ဝဲၤကျိၤယသးခုဒီး တုၤလၢပှၤတဲကျဲယၤဂၤအါဘျီ ယတခဲလၢာ်ဘၣ်, ယတကနၣ်လၢၤဘၣ်, ယပ့ၢ်ဝဲလၢကၠီပျီတခါ. ဘျီန့ၣ်ဒီး ခံခါခါမ့ၢ်ကၢၢ်လၢ သၢခါတခါလၢယတဲမ့ၢ်ကၢၢ်လၢဘၣ်ဃးလၢ အန့ၣ်စီၤဝါခုၣ်အဂ့ၢ်, စီၤဝါခုၣ် ဒီးဝါဖံးစဖ့ ဒီးဒ့မုၢ်သုးက့လွံၢ် ဘၣ်ဃးလၢအဝဲမ့ၢ်ပှၤလၢထံဂၤကီၢ်ဂၤ က့ၤလီၤ, ဒီးကဘၣ်မၤဃူမၤဖိးခိၣ်နၢ်တၢ်ထံၣ်တၢ်ဆိကမိၣ်တလီၤပလိာ် ကဘၣ်မၤဃူမၤဖိး မ့မ့ၢ်ပှၤကူၣ်တၢ်သ့န့ၣ် မ့ၢ်လီၢ်ကီထံလီၢ်ကီကီၢ် မ့ၢ်လီၢ်ကီခိၣ်နၢ် မ့ၢ်လီၢ်ကီပဒိၣ်ပှၤ မ့ၢ်လီၢ်ကီသုးမုၢ်သံၣ်ဘိန့ၣ် အဂ့ၤကတၢၢ်လၢ ဘၣ်မၤဃူမၤဖိး ဒီး ထံဖိကီၢ်ဖိ ပခိၣ်ပနၢ်န့ၣ် ပကတဲလၢအဂ့ၤအအၢန့ၣ် ပတဲအခဲလၢာ်တသ့ဘၣ်. နာ်က့န့ၣ် ဆီၣ်လီၤသုသးဘါထုကဖၣ် ပသုးရိၣ်မဲခိၣ်ကျၢၢ်ဖုဘီအဂီၢ်, ဒ်သိးသုဆၢထံၣ်အသိးလၢ ကအိၣ်ဃူလိာ်ဖိးလိာ်ဒီးသုးခိၣ်ကျၢၢ်နၢၤဒါ ဒီးကသ့ၣ်ညါသကိးဒုၣ်ဒါ ဒီးကဖီၣ်လိာ်စုမၤသကိး ဒီးကဃူလိာ်ဖိးလိာ်က့ၤ, တမ့ၢ်ထဲလၢသုးခိၣ်ကျၢၢ်နၢၤဒါဒီးပသုးရိၣ်မဲခိၣ်ကျၢၢ်ဖုဘီခံဂၤဘၣ်. ပပှၤဒီကလုာ်ခိၣ်နၢ်ကိးဂၤဒဲး ကဃူကဖိးအဂီၢ်န့ၣ် မူဒါအိၣ်လၢနးနးယၤယၤလၢ တဂၤလၢပတၢ်စူၢ်တၢ်နာ် ပဃ့ကုၢ်ဃ့ညါ တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီမုၢ်တနံၤဒီး ပကထံၣ်ဘၣ်အသံကၢ်လီၤ. အဃိသတးန့ၣ်ဒီး ဝံမံကၤတဲဒၣ် ယတမ့ၢ်ပှၤအိၣ်လၢတၢ်ခံးထီဘိဒီး ယွၤမ့ၢ်ပတၢ်ကပီၤလီၤ. အဃိသတးန့ၣ် ပကဆၢဆိကမိၣ်သကိးက့ၤနီၤ ဒီပုၢ်ဒီဝဲၢ်လၢတၢ်အဲၣ်ခဲလၢာ်သ့ၣ်သ့ၣ်နီၤ, ယတၢ်တဲ ယနီၢ်တဂၤ ယတၢ်ကွၢ် ယတၢ်ပဲာ်ထံနီၤဖးဒၣ်မ့ၢ်ဒၣ်ထဲအံၤလီၤနီၤ. ဃူလိာ်ဖိးလိာ်က့ၤသး, အဲၣ်လိာ်ကွံလိာ်က့ၤသး, ဃ့ကုၢ်ဃ့ကညးလိာ်သး, ဟ့ၣ်ဂံၢ်ဘါလိာ်သး, သုတမ့ၢ်ဃုလိာ်န့ၢ်တၢ်ကမၣ် ဆဲးခွဲးတၢ်, တတဲတၢ်ဘၣ်ဒီး ကွဲး message ဟးဆှၢလၢမူတကိးအိၣ် မူတကိးဆှၢလီၤကၠီၣ်လ့တဂၤအိၣ်, KTLA ကန့ၣ်, စီၤဘီကၠီၣ်ဟဲကန့ၣ်, နၢၤဒါကန့ၣ်, ယီၢ်နံၣ်ကန့ၣ်, ဖီဒိၣ်ကန့ၣ်, ရီယီၢ်ခၢၣ်ကန့ၣ်, ကွဲၤထူဝ့ကန့ၣ်, တနီၤကျါန့ၣ် ပှၤတတဲတၢ်လၢ media န့ၣ် ဟးဆှၢကမၣ်တၢ်ဂီၤတ့ထီၣ် Facebook အမျိုးဖးမျိုး ယထံၣ်ဘၣ် ပှၤဆှၢန့ၢ်ယၤအိၣ် ယထံၣ်, ယဲယထံၣ်ယကွၢ်မ့ၢ်တလိၤလီၤန့ၣ် ယတကွၢ်နီၢ်ဆါလၢၤဘၣ်. ကွဲး comment ဝဲအမျိုးမျိုး, တၢ်ဝဲန့ၣ်န့ၣ် တၢ်ဟ့ၣ်ဂံၢ်ဘါဒုၣ်ဒါ တၢ်ကမၤလီၤပှီၢ် ပှၤကညီဖိကမၤလီၤပှီၢ်လိာ်သးလီၤ. တမ့ၢ်လၢဒုၣ်ဒါမၤလီၤပှီၢ်ဘၣ်. အဃိသတးပူၤကွံာ်ယတဲလံဒီး မုၣ်ကီၤလံၢ်မ့ၢ်ထီဒါမုၣ်ကီၤလံၢ် ဘီမုၢ်ဂၢၢ်ကျၢၤတသ့ဘၣ်. ညၣ်တကီကီညၣ်မ့ၢ်အီၣ်လိာ်သးန့ၣ် ညၣ်တကလုာ်န့ၣ်ဂုၤထီၣ်တန့ၢ်ဘၣ်. ဒ့ၣ်တကလုာ်န့ၣ်မ့ၢ်အီၣ်လိာ်သးန့ၣ် ဒ့ၣ်တကလုာ်န့ၣ်အါထီၣ်ဝဲတသ့ဘၣ်န့ၣ် ပှၤကညီဖိကြၢးသ့ၣ်ညါန့ၣ် တသ့ၣ်ညါလီၤသးလၢနီတဘျီလဲၣ် ပှၤကညီဖိ. ဒ်န့ၣ်အသိး ယတၢ်ကတိၤလၢဟါကတီၢ်နီၢ်ရၢဝဲန့ၣ် ကနၣ် ပဲာ်ထံနီၤဖး မ့ၢ်ဘၣ်ဟံးန့ၢ် မ့ၢ်ကမၣ်တဲကွံာ် ပှၤကိးဂၤဒဲးအိၣ်ဒီးအလုၢ်အပှ့ၤ ပတဃၣ်သူလ့ၤတဃၣ်ကီၢ်ဝ့ၢ် တ့ၢ်ပြီပြီဒီးဒ်အံၤ မုၢ်လီၤနံၣ်ကွၢ်ဆၢတက့ၢ်, မုၢ်လီၤနံၣ်လါစံၣ်ထီၣ်က့ၢ်, လူကျိာ်ပိာ်တဂ့ၤ လူစ့ကၠီၣ်တဂ့ၤ, က့ၤခိးလၢတၢ်ဒ်မုၢ်လီၤယဲၢ်ဘီက့ဟဲက့ၤ, တၢ်ကၤဘၣ်သုတလဲၤလူၤ ခိးလၢတၢ်ကၤဘၣ်ဟံၣ်ပူၤနီၤ. မ်ယပှၤကလုာ်အိၣ်ဃူအိၣ်ဖိး ဖံးခုၣ်ညၣ်မုာ် နၢၤဒုၣ်နၢၤဒါ ပူၤဖျဲးဒီးတၢ်ခိၣ်ကၠူနၢ်အံၣ် တၢ်မဲအံၣ်ပျ့ၤသွဲၣ် ကမၤမုာ်အီၣ်ဝံၣ်တဂၤဒီးကိးနီၢ်ဂၤဒဲး, ဃုာ်ဒီးဒူၣ်ဖိထၢဖိ ဆွေမျိုး ဘူးတံၢ်ညၣ်တံၢ် တုၤလၢတၢ်လၢတၢ်ပှဲၤတစုတဂၤဒီးကိးနီၢ်ဂၤဒဲးတက့ၢ်. တၢ်ဘျုး.